လၢ TikTok channel တနံၤညါအံၤန့ၣ် မ့ၢ်ဝဲဒၣ်လါ October 9 သီ 2023 အနံၣ် ဟဲတဲနီၢ်သးပှၢ်နၤဒ်ခံ တဘၣ်ဂီၢ်ဒိၣ်ဒိၣ်ဘၣ်နီၤ, ဆိးက့ကလီကိးမုၢ်နံၤလီၤ, မ့ၢ်ဆိးက့က့ၤပှဲၤနံၣ်ပှဲၤလါသ့ၣ်ညါလၢၤဘၣ်. အဝဲ တနံၤညါအံၤ တၢ်ကစီၣ်ဒီပုၢ်ဝဲၢ် ပကတဲလိာ်သးဘၣ်ဃးဒီးအံၣ်စရ့လးတၢ်ဒုးနီၤ, အတခါန့ၣ်ဒုး ယစံၣ်တပူၤဘၣ်, ဒီးကဟဲပၣ်ဃုာ်စ့ၢ်ကီးဝဲဒၣ်ဒီး Ukraine အတၢ်ကစီၣ်တၢ်ပိာ်ထွဲတစဲးဖိ ဘၣ်မနုၤအဃိလဲၣ် ခဲအံၤန့ၣ် ဟီၣ်ခိၣ်ဒီတဖျၢၣ်န့ၣ် ပှၤကိးဂၤဒဲးန့ၣ် ကနၣ်ဝဲဒၣ်တၢ်ကစီၣ်လၢ အဝဲဒၣ်အံၣ်စရ့လးဒီး Palestine ခးလိာ်သးလီၤမ့ၢ်နီၤ. ဒီး original တၢ်ကစီၣ်အလံာ်န့ၣ် ယပာ်လီၤဝဲဒၣ်ဖဲ YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့. ဒီးတဟါညါအံၤန့ၣ် ယအဲၣ်ဒိးဟဲ share ဝဲဒၣ်ဒီးတၢ်ဂီၤမူတစဲးဖိ ဒီး comment တၢ်သံကွၢ်မ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. ဒီပုၢ်ဝဲၢ်နီၤ တနံၤညါအံၤန့ၣ်ဒီး အဝဲတၢ်ကစီၣ်ပာ်ဖျါန့ၢ်ပှၤတဘျုးထံလၢပကတဲလိာ်သးပိာ်ထွဲဒီး အံၣ်စရ့လးဒီး Palestine တၢ်ဒုးန့ၣ်လီၤ. ဒ်သိးပသ့ၣ်ညါသိးလီၤတနံၤညါအံၤန့ၣ် ဒီးလၢအဝဲသ့ၣ်အိၣ်ဒုး ခဲခဲအံၤအိၣ်ဒုး ကဘၣ်လၢမုၢ်ဝါထီၣ်မုၢ်ဆါခီလီၤနီၤ အဝဲအံၣ်စရ့လးကမၤဝဲဒၣ်မူနီၢ်လီၤ. ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ခဲခဲန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လၢအံၣ်စရ့လးန့ၣ် ထၢဝဲဒၣ်သုးမ့ၢ်နီၤ, ကိးဖှိၣ်ဝဲဒၣ်သုးန့ၣ် အဂၤသၢကလီၢ်, အဂၤသၢကလီၢ်န့ၣ် ဒ်သိးလၢပတဲတ့ၢ်လၢမဟါကအုးန့ၣ်နီၤ အဝဲကလဲၤမၤဝဲဒၣ် Hamas နီၤ Palestine ဖီၣ်တၢ်စုကဝဲၤ အိးထီၣ်လီထီၣ်တၢ်တဖုန့ၣ် ပကိးဝဲဒၣ်လၢ Hamas တဖုန့ၣ် ကထဲးဝဲဒၣ်တုၤလၢအဂ့ၢ်လီၤနီၤ အိၣ်တ့ၢ်ဝဲဒၣ်လၢအက့အခီလီၤ. တၢ်ပတဲန့ၣ်မ့ၢ်နီၤ ကမၤဝဲဒၣ်တုၤလၢမဲထီၣ်က့ၤတသ့လၢၤဘၣ်နီၤ ကဘၣ်ပျိးအမျိုးန့ၣ် ကပျိးဝဲဒၣ်ဖဲတၢ်တဝီညါအံၤလီၤ. အိၣ်တၢ်ဆူးတၢ်တုၤအိၣ်ဖဲလဲၣ်ဒီး ခဲခဲန့ၣ် တၢ်လီၢ်လၢ Gaza ပတဲဝဲဒၣ်ဖဲအဝဲ Palestine Hamas တဖုန့ၣ် စးထီၣ်ဆှၢဃီၤဝဲဒၣ်ပှၤတကထိဘျဲၣ်ဖဲနွံသီမးမုၢ်ဃုနံၤန့ၣ် အသုးန့ၣ်ဒီး ဟဲဃီၤခးန့ၢ်ဒၣ်ဖဲ သဝီဘူးဝဲဒၣ်ဒီး Gaza ဒီး တၢ်ဒုးကဲထီၣ်ဝဲဒၣ်လၢအံၣ်စရ့လးကလံၤထံးတခီပၤမ့ၢ်နီၤ. ဖဲန့ၣ် Gaza တခွ့ၣ်တခီၣ်န့ၣ်ဒီး သဝီဒုးတဘျုးဖျၢၣ်ညါနီၤ တၢ်လီၢ်ဒုးအတီၤ 80 ဘျဲၣ်ညါ ခဲခဲအဝဲသ့ၣ်ခးလိာ်သးန့ၣ်မ့ၢ်နီၤ. ဒီးအံၣ်စရ့လးနာ်က့ မၤကၣ်က့ၤတထံၣ်ဃီန့ၣ်န့ၣ် ခဲခဲအံၤန့ၣ် တၢ်သံတၢ်ပှၢ် ဒီးပလီၤယတၢ်ဂီၤမူတဘိတလဲၤကလီၤ ဒီးခဲခဲန့ၣ် အဝဲတၢ်သံတၢ်ပှၢ်လၢ လွံၢ်သီတၢ်ဒုးလၢအီၤခံဂၤန့ၣ်မ့ၢ်နီၤ, အံၣ်စရ့လးဒီး Palestine လွံၢ်သီတၢ်ဒုးန့ၣ် အဝဲ ပှၤသံထီၣ်ဘးဝဲဒၣ် 1600 လံနီၤ, 1600 ဒီးပှၤသံဒုးအါဝဲဒၣ်လၢအံၣ်စရ့လးတခီပၤလီၤ Palestine ဒုးစှၤတစဲးဖိ ပှၤခးဒၣ်န့ၣ်နီၤ အဝဲန့ၣ်ခးလီၤဝဲဒၣ်ကျိဖးဒိၣ် ဒီးအဝဲ ခံကပၤလဲၣ်န့ၣ် သံဝဲဒၣ်ထီၣ်ဘးတကထိဘျဲၣ် ဒီးဘၣ်ဒိန့ၣ်ယဲၢ်ကထိဘျဲၣ်လံနီၤ, ဒီးပတဲန့ၣ်ပှၤသံအကျါန့ၣ် တၢ် confirm ဝဲဒၣ်လီၤတံၢ်လီၤဆဲး ပာ်ဝဲဒၣ်ဒီး အမဲရကၤ citizen မ့ၢ်နီၤ အမဲရကၤ ပှၤန့ၣ် ခွံဂၤ ကီၢ်ကၠီၣ်တဲၣ်န့ၣ် 12 ဂၤ, ဒ်သိးပတဲန့ၣ်ဒီး အဝဲဒၣ်ဒုးကအါထီၣ်ဝဲဒၣ်ဒ်သ့ၣ်ညါဘၣ်, ဒီးလၢအဝဲဖီၣ်န့ၢ်ဝဲဒၣ်ပှၤကညီဒီဖုန့ၣ်လၢကါဝဲဒ်သိးလၢ ခဲကဟဲက့ၤဆီတလဲက့ၤဝဲဒၣ် ပှၤကညီသ့ၣ်တဖၣ်န့ၣ်ဒီး ဖီၣ်ဃာ်ဝဲဒၣ်ဒ်သိးလၢတၢ်အုၣ်ကီၤသးတခါန့ၣ်ဒ်န့ၣ် အဂၤ100 ဘျဲၣ် 130 ဘျဲၣ်မ့ၢ်နီၤ, အဃိန့ၣ် ကပာ်ဝဲဒၣ်ပှၤတဘျုးကလုာ် ပာ်ဝဲဒၣ်ဒီး foreigner ဒီးထၢ, အဃိန့ၣ် ထံကီၢ်ဒီးတဘ့ၣ်ဒီးတဘ့ၣ်ဒီး foreigner လဲၤဝဲဒၣ်တၢ်လီၢ်ဖဲန့ၣ်န့ၣ် ဆဲးကျိးဝဲဒၣ်ဒီးအံၣ်စရ့လး ပှၤဘၣ်မူဘၣ်ဒါ အဝဲသ့ၣ် အံၣ်စရ့လးအီၤဒီးတဲကကျဲၤန့ၢ်ဝဲဒၣ်အဂ့ၤကတၢၢ်, နာ်က့ မ့မ့ၢ်လၢပှၤလဲၤဖီၣ်န့ၢ်အီၤသ့ၣ်တဖၣ်လၢ Hamas သုးတရၢန့ၣ်အီၤဒီး ပတဲတဘၣ်ဘၣ်, မ့ၢ်တၢ်ကပျၢ်က့ၤအီၤ တၢ်တပျၢ်က့ၤအီၤ ပတသ့ၣ်ညါဘၣ်နီၤ ဘၣ်ကၠီၣ်တဲၣ်ဧါ ဘၣ်ယိၤဧါ ဘၣ် Philippines ဧါ ဘၣ် Brazil ဧါ ဘၣ် Germany ဧါ နၢ်တပၢၢ်ဘၣ်နီၤ ပှၤဖီၣ်ပှၤလဲၤကၠီၤဖးယံာ်လံ ဒီးအဃိန့ၣ်ဒီး ခဲခဲန့ၣ် တၢ်လီၢ်လၢ Gaza န့ၣ် အဝဲအံၣ်စရ့လးဝးတံၢ်ဝဲဒၣ် ဝးဝးလံ, ဘၣ်မနုၤအဃိလဲၣ် နာ်ဝဲဒၣ်လၢ Hamas ပှၤဖီၣ်တၢ်စုတၢ်ဝဲၤထီဒါဟဲခးတၢ်ခဲတဖုန့ၣ် အိၣ်ဝဲဒၣ်တၢ်လီၢ်ဖဲန့ၣ်လီၤ. ဒီးအိၣ်ကဆူးအိၣ်ကတ့ၤဝဲဒၣ်ဖဲန့ၣ်လီၤ. အဃိန့ၣ်ဒီး ဖဲလၢအဝဲသ့ၣ်ခးလိာ်သးစးထီၣ်ဝဲဒၣ်မုၢ်ဃုနံၤခံသီ မုၢ်ဃုနံၤအိၣ်ဘှံးနံၤမုၢ်အါထီၣ်အံၤနီၤ, အဝဲဒ်သိးပတဲလီၤတၢ်ခးတခါအံၤန့ၣ် အဝဲတယွ့လၢၤဘၣ်နီၤ. အဃိန့ၣ် ထံဖိကီၢ်ဖိအတကးကး အဝဲဒၣ် foreigner တကး ဖိဒံဖိသၣ်တကး နၤခးယၤခးနီၤ. အဃိန့ၣ် အဝဲပှၤလၢအဘၣ်နးန့ၣ် ထံဖိကီၢ်ဖိနီၤ. အဝဲဒၣ်နဆိကမိၣ်ပှၤသံန့ၣ် အါလၢထံဖိကီၢ်ဖိနီၤ. အဝဲဒၣ်သုးဒၣ်သံလၢအဂၤလၢဆံလီၤ အကယၤကဲလီၤနီၤ. လၢအဂၤကျါန့ၣ် ထံဖိကီၢ်ဖိလဲၤလဲၤဒီးပာ်ဝဲဒၣ်ဒီး foreigner သ့ၣ်တဖၣ်မ့ၢ်နီၤ. ဒီးပှၤကီၢ်ကၠီၣ်တဲၣ်ဖိန့ၣ် လဲၤမၤတၢ်လၢကီၢ်အံၣ်စရ့လးန့ၣ် အဝဲအဂၤယဲၢ်ကထိဘျဲၣ်ညါ ဒီးခဲခဲန့ၣ် ဒီးအဝဲ ဒ်သိးပတဲန့ၣ် တနီၤဒုးသံဝဲဒၣ်လံ တနီၤတၢ်ဖီၣ်န့ၢ်အီၤ တနီၤဒုးအိၣ်ဖဲလဲၣ်သ့ၣ်ညါဘၣ် လီၤမူလီၤမၢ်အိၣ်ဝဲဒၣ်ဒ် ဒ်န့ၣ်အသိးလီၤကလုာ်ဂၤစ့ၢ်ကီး ဒီးလၢအမဲရကၤတခီပၤန့ၣ် အဝဲသံဝဲဒၣ်ခွံဂၤန့ၣ် တၢ် confirm ဝဲဒၣ်လီၤတံၢ်လီၤဆဲးအဖီခိၣ်န့ၣ်ဒီး နသ့ၣ်ညါလီၤ အမဲရကၤဒီးကဘၣ်မၤဝဲဒၣ်မူနီၢ်လီၤမ့ၢ်နီၤ. အဃိန့ၣ်န့ၣ် အပှၤ ဒီးခီဖျိသးလၢ တၢ်သ့ၣ်ညါဝဲဒၣ်လီၤတံၢ်လၢအသံတရၢန့ၣ်ဟီဒ်န့ၣ် တနီၤနီၤ family န့ၣ် အဲၣ်ဒိးဟဲက့ၤ မၢဟဲက့ၤကၠီက့ၤဝဲဒၣ်အကၠိၣ်လၢကီၢ်ပူၤ အမဲရကၤနာ်က့န့ၣ် တနီၤနီၤန့ၣ် ဃ့က့ၤဝဲဒၣ် ပှၤသံအကၠိၣ်န့ၣ် ဟဲက့ၤကွဲကဒါက့ၤလၢအကစၢ်ကီၢ်ပူၤ ကဟဲက့ၤမၤဂ့ၤမၤဝါဝဲနီၤ မၤဘူၣ်မၤတီၢ်က့ၤဝဲကဲန့ၣ် အဝဲတခါအံၤန့ၣ် ကဲအမဲရကၤ ချံသုးတၢ်တခါအံၤထီၣ်ဃာ်ဝဲဒၣ်တကျိဖးဒိၣ်နီၤ ဆှၢလီၤဝဲဒၣ်မဟါဃုဘ့ၣ် ဒ်သိးပတဲန့ၣ် ဆှၢလီၤ အမဲရကၤဆှၢလီၤဝဲဒၣ် aircraft တီၢ်ဝဲဒၣ်ဒီးကဘီယူၤသ့ၣ်တဖၣ်န့ၣ် လၢအပူၤတဘ့ၣ် လၢ Mediterranean Sea ဒီးဆှၢလီၤဝဲဒၣ်ဒီးအဝဲ ကျိဖးဒိၣ် ချံမုၢ်ကခါန့ၣ်မ့ၢ်နီၤ ချံသုးလၢအတီၢ်ဝဲဒၣ်ဒီးကျိဖးဒိၣ်န့ၣ် ဃုဘ့ၣ်လဲၤသုးဘူးအသးဝဲဒၣ်ဖဲန့ၣ်လီၤ. လၢခါန့ၣ် ပကတဲလီၢ်ခံကဲး ဟဲကတဲဘၣ်စၢၤလၢအဝဲတၢ်ဘၣ်ဒိဘၣ်ထံးတၢ်သံသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ဒ်န့ၣ်အသိးလၢအမဲရကၤနီၤ နဃ့က့ၤဝဲဒၣ်ပှၤသံကၠိၣ် ကီၢ်ကၠီၣ်တဲၣ်နာ်က့န့ၣ် အဲၣ်ဒိးမၢပှၤက့ၤတီန့ၢ်က့ၤဝဲဒၣ်အပှၤကၠိၣ်နီၤ. အဃိန့ၣ် family ဃ့က့ၤဝဲဒၣ်မ့ၢ်နီၤ. အဃိန့ၣ် အညီတညီသ့ၣ်ညါတၢ်တီကၠိၣ်ခဲကဲဒီး ခဲကဲဒ်သိးပတဲန့ၣ် ကဘီယူၤကွ့တနီၤနီၤ ဒ်လၢအဘူးဝဲဒၣ်ဒီးတၢ်ဒုးပျီသ့ၣ်တဖၣ်န့ၣ်ဟီဒ်န့ၣ် အဝဲ တၢ်ပံးဃာ်အီၤမ့ၢ်နီၤ. ကျဲတညီကျဲတဘှါဘၣ် မ့မ့ၢ်လၢတၢ်ကက့ၤကိးက့ၤဝဲဒၣ်ထံဖိကီၢ်ဖိလၢအိၣ်ဖဲန့ၣ်သ့ၣ်တဖၣ် ပှၤလဲၤမၤတၢ် မ့ၢ်မနုၤမတၤ ပှၤလဲၤမၤထီၣ်ကၠိအသ့ၣ်တဖၣ်န့ၣ် ပှၤကကျဲၤန့ၢ်ဝဲဒၣ်အဂ့ၤကတၢၢ် ကငါဝဲဒၣ်ကဘီယူၤဒ်န့ၣ် ကီၢ်ကၠီၣ်တဲၣ်န့ၣ် ကတီၤဃာ်ဝဲဒၣ်ကဘီယူၤကနါလီၤ လၢကလဲၤအိၣ်ဝဲဒၣ်အပှၤနာ်က့ဒီး တၢ်ကလုၢ်တလီၤတဘၣ်လၢကဘၣ်လဲၤပိာ်ကၠိဝဲတၢ်လီၢ်ဖဲလဲၣ်ဖဲလဲၣ်. ဒီးခဲခဲအံၤကၠီၣ်တဲၣ်ဖိသ့ၣ်တဖၣ်လၢတၢ်ပာ်ဖှိၣ်အီၤန့ၣ်တနီၤန့ၣ် အဝဲသ့ၣ်လါန့ၣ် အဝဲဒၣ်ကထီၣ်ဝဲဒၣ်လၢ bus ဘျီ တၢ်ကတီထီၣ်လၢ bus ဘျီ တဆီမးတၢ်ကလဲၤပာ်လၢတၢ်လီၢ်လၢအ safe ဘျီန့ၣ် အဝဲဒၣ်တၢ်ကဟဲပိာ်ကၠိဂ့ၤလၢကဘီယူၤမ့ၢ်နီၤ. အဃိသတးန့ၣ် အဝဲန့ၣ်တၢ်မၤအသး ဒီး အဃိသတးန့ၣ်နီၤ အဝဲဒၣ်သုးလၢ အဝဲခဲခဲအံၤ အံၣ်စရ့လးထၢဝဲဒၣ်သုးကရီကဒါလၢ ကမၤမူနီၣ်လီၤ ကမၤဝဲမူနီၣ်မ့ၢ်ဘၣ် စးထီၣ်မၤဝဲလံနာ်က့န့ၣ် အဃိန့ၣ် အိၣ်ကတီၤဝဲဒၣ်သုး လိၣ်ဘၣ်ဝဲဒၣ်သုးအါထီၣ်အဖီခိၣ်န့ၣ်ဒီး ထၢဃီၤဝဲဒၣ်သုးအဂၤသၢကလီၢ်န့ၣ် အနံၣ်န့ၣ် တဘၣ်အါန့ၢ်ဝဲဒၣ်နံၣ် 40 ဘၣ်. ဒီးသုးအဂၤသၢကလီၢ်ခဲခဲအံၤလၢဂ့ၢ်ဂီၤအူ ထၢဖှိၣ်ထၢအါထီၣ်ဝဲဒၣ်န့ၣ် ဒ်သိးလၢကလဲၤမၤတၢ်ဒုးဒီးကမၤရှဲဝဲဒၣ်ပှၤ Hamas တဖုအံၤန့ၣ်လီၤ. ဒီးသုးလၢအထၢဝဲဒၣ်သၢကလီၢ်ကျါန့ၣ် အကဲဝဲဒၣ်သုးလီၢ်လံၤတပၤ သုးတနီၤနီၤထံၣ်အကဲလၢအနံၣ်နံၣ်မ့ၢ်ပှဲၤလီၤဒုးတလိၣ်ကဲလၢၤဘၣ် နာ်က့တၢ်ကျါန့ၣ် ပှၤက့ၤကိးကဒါက့ၤအီၤ ဒီးအဝဲန့ၣ်န့ၣ်ပာ် အဝဲဒၣ်သုးလီၢ်လံၤပာ် သုးအသီပာ် ဒီးတၢ်လၢအဝဲဒၣ်အံၣ်စရ့လးန့ၣ် ပကိးဝဲဒၣ်အံၣ်စရ့လးအမဲရကၤနီၤ တၢ်လၢအံၣ်စရ့လးအမဲရကၤန့ၣ် အကဲ two citizen မ့ၢ်နီၤ နကဲဝဲဒၣ် citizen ခံခါန့ၣ် အဃိန့ၣ်ဒီး နမ့ၢ်ကဲဝဲဒၣ်အံၣ်စရ့လးအမဲရကၤန့ၣ် နကလဲၤကဲအမဲရကၤသုးန့ၣ် နဟဲက့ၤကဲဝဲဒၣ်အံၣ်စရ့လးသုးန့ၣ်မ့ၢ်ဧါ ဒီးတုၤလၢခဲခဲန့ၣ် ပှၤအံၣ်စရ့လးလၢအလဲၤအိၣ်ဝဲဒၣ်လၢကီၢ်အမဲရကၤနီၤ အပိာ်ခွါပိာ်မုၣ်မ့ၢ်ဂ့ၤ ဘၣ်မနုၤလဲၣ် အံၣ်စရ့လးန့ၣ် သုးပိာ်မုၣ်ဝဲဒၣ်ဒီဒူၣ်နီၤ အဝဲပိာ်ခွါမ့ၢ်ဂ့ၤပိာ်မုၣ်ဂ့ၤန့ၣ် အဝဲဒၣ်တၢ်ကိးက့ၤအီၤ တၢ်ဟ့ၣ်လီၤဝဲဒၣ်နီၣ်ဂံၢ်မ့ၢ်နီၤ တၢ်ထၢသုးအဖီခိၣ်န့ၣ်ဒီး တၢ်ဟ့ၣ်လီၤဝဲဒၣ်နီၣ်ဂံၢ် နအိၣ်ဖဲလဲၣ် နအိၣ်အမဲရကၤ နအိၣ်ဖဲလဲၣ်ဖျီၣ်န့ၣ် ခဲခဲန့ၣ် နကဘၣ်ဟဲက့ၤကဲသုးလီၤနီၤ အဃိသတးန့ၣ်ဒီး အဝဲန့ၣ်န့ၣ် လၢပနၢ်ဟူဘၣ်နီၤ တၢ်မၤအသး အဝဲဒၣ်ခဲခဲအံၤနီၤ အဝဲဒၣ်အံၣ်စရ့လးမၤအါထီၣ်ဝဲဒၣ်သုးဒီးကမၤဝဲဒၣ် တၢ်ဒုးဖးဒိၣ်သပှၢ်ကတၢၢ်အံၤနီၤ ဒီးခံခီကပၤလၢာ်န့ၣ် ဒ်သိးပတဲန့ၣ် အံၣ်စရ့လးကိးဝဲဒၣ် Palestine လၢပှၤအၢပှၤသီနီၤ အဝဲဒၣ်ပှၤလၢ မၤပူထီၣ်လီထီၣ်တၢ် ပှၤလၢဟဲဂုာ်န့ၢ်ဝဲဒၣ် ဟီၣ်ခိၣ်ကပံာ်နီၤ ဒီးမ့မ့ၢ်လၢ Palestine တခီပၤဒီး ခီပညီနဲၣ်လိာ်သးလီၤမ့ၢ်နီၤ အန့ၣ်ဂၤနဲၣ်ဃီၤလၢတဂၤ တဂၤနဲၣ်ဃီၤလၢတဂၤ လၢ Palestine တခီပၤဒီး တဲဝဲဒၣ်လၢနၤဟီနီၤ လၢအံၣ်စရ့လးဟီနီၤ မ့ၢ်ပှၤအၢပှၤသီနီၤ ဟဲဂုာ်န့ၢ်ဝဲဒၣ်ပဝဲဒၣ်ဟီၣ်ခိၣ်က့န့ၣ် ဝဲန့ၣ် ပမၤလၢပဒီသဒၢလီၤ ပကစၢ်ထံဖိကီၢ်ဖိ ပကစၢ်တၢ်လီၢ်တၢ်ကျဲန့ၣ်လီၤ. ဘၣ်ဖဲလဲၣ်ကမၣ်ဖဲလဲၣ်ဟီဒုးသ့ၣ်ညါလၢၤဘၣ်နီၤ တဲဝဲဒၣ်ကဲန့ၣ် အဖီခိၣ်န့ၣ် ခံဂၤလၢာ်န့ၣ် တဲဝဲဒၣ်လၢ အဝဲအံၤန့ၣ်မ့ၢ်ဝဲဒၣ် first step ဒ်လီၤနီၤ မ့ၢ်ဝဲဒၣ်ခီၣ်ခါတၢတခါလီၤလီၤ. ဒီးခီၣ်ခါတၢတခါဒီးပှၤသံက့ၤတဘၢဘၢနီၤ တနံၤတီၢ်ပူၤသံလၢအကထိ ပှၤဒီးသၢသီတီၢ်ပူၤဒီး တဘူၣ်ထီၣ်ဘၣ် 2000 လံနီၤ သၢသီလွံၢ်သီဝဲအံၤန့ၣ် ပှၤဘၣ်ဒိတ 500 ဘျဲၣ် ဒီးပှၤလၢကဲထီၣ်ဝဲဒၣ်ပှၤ ဟံၣ်တအိၣ်ဃီတအိၣ်ဘၣ်န့ၣ် အကလီၢ်တဖၣ်ကလီၢ်နီၤ ဟံၣ်သ့ၣ်တဖၣ်န့ၣ် ဟးဂီၤအဂီၤ ဒီဒိၣ်ထၢန့ၣ်လီၤ. အဝဲန့ၣ်န့ၣ် ပနၢ်ဟူဘၣ်တခါတၢ်ကစီၣ်ပိာ်ထွဲဝဲဒၣ်နီၤ အဃိန့ၣ် အံၣ်စရ့လးကမၤဝဲဒၣ်မူနီၤ ဒီးတဲလီၤဝဲဒၣ်လၢကမၤမူနီၤ ဒီးလၢတၢ်ကဲထီၣ်သးကဲအဖၢမုၢ်န့ၣ် အဝဲဒၣ်တၢ်သံကွၢ်တနီၤနီၤအိၣ်ထီၣ်ဝဲဒၣ် အါမး ဘၣ်မနုၤအဃိလဲၣ် တၢ်လၢအံၣ်စရ့လးအသုးန့ၣ် အဝဲသ့ၣ်ကိးဝဲဒၣ်လၢ IDF န့ၣ် ပဒ်သိးပတဲန့ၣ် Israel Defense Force မ့ၢ်နီၤ ဒီးတၢ်လၢအံၣ်စရ့လးန့ၣ် ပှၤအါတက့ၢ်ပှၤသ့ၣ်ညါလီၤနီၤ ပှၤလၢအမ့ၢ်ကနၣ်ဝဲဒၣ်တၢ်ကစီၣ်ဘၣ်ဃးထံကီၢ်ဂၤကီၢ်တဘ့ၣ်ဒီးတဘ့ၣ် တၢ်ဒုးတၢ်ယၤဘၣ်ဃးလၢသုးလၢသံၣ်သ့ၣ်တဖၣ်န့ၣ် အံၣ်စရ့လးအိၣ်ဝဲဒၣ်လၢ top top ယၤနီၤ လၢဟီၣ်ခိၣ်ဒီဖျၢၣ်န့ၣ် အံၣ်စရ့လးမ့ၢ်ဝဲဒၣ်ကီၢ်ဆံးဆံးဖိတဘ့ၣ်လီၤ လၢတၢ်ကဆူးလၢဘၣ်တၢ်အိၣ်ဝးတုၤဒီးလၢ Arab အထံအကီၢ်သ့ၣ်တဖၣ်န့ၣ် ဒီး Arab ထံကီၢ်သ့ၣ်တဖၣ်န့ၣ် အဲၣ်ဒိးဆီၣ်တံၢ်မၤနၢၤ အဲၣ်ဒိးမၤနၢၤအီၤ ဒီးဃုကျဲအဝဲသ့ၣ်န့ၣ် ဒုးအိၣ်ထီၣ်ဝဲဒၣ်တၢ်ရိတဖုဘၣ်တဖုတဖုဘၣ်တဖုမ့ၢ်ဧါ အဖီခိၣ်န့ၣ် အဝဲဒၣ်ထဲလီၤလၢ Palestine ပှၤဖီၣ်တၢ်စုကဝဲၤ ပှၤပူထီၣ်လီထီၣ်တၢ်ကဲကဲအံၤလၢ အဝဲတဘၣ်လိာ်သးဒီးအံၣ်စရ့လးဘၣ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သိးပသ့ၣ်ညါအသိးန့ၣ် ပှၤဖီၣ်တၢ်စုတၢ်ကဝဲၤလၢ Palestine န့ၣ် အိၣ်ဝဲဒၣ်သၢဖု ဒီးလၢအမံၤဒိၣ်ကတၢၢ်န့ၣ် Hamas လၢအမၤတၢ်ဒုးခဲခဲတဖုအံၤ Hamas န့ၣ် ဘၣ်တၢ်ဆီၣ်ထွဲအီၤလၢ Arab ထံကီၢ်တနီၤ ဒီးဘၣ်တၢ်ဆီၣ်ထွဲစ့ၢ်ကီးလၢ Iran န့ၣ်လီၤ. အဃိန့ၣ် ခံခီပၤန့ၣ် သူဝဲဒၣ် drone အဝဲအံၣ်စရ့လးသူဝဲဒၣ် drone kamikaze တၢ်လၢ drone kamikaze န့ၣ် drone တၢၤလီၤသံသးတရၢန့ၣ်မ့ၢ်နီၤ တယူၤဟဲက့ၤလၢၤဘၣ် ယူၤတၢၤလီၤသံသးတရၢန့ၣ် ဘၣ်ဒီးဒ်သိးလၢအဝဲဒၣ် Palestine Hamas သုးတရၢန့ၣ်က့န့ၣ် သူဝဲဒၣ် Iran အ drone လၢပကိးဝဲဒၣ် အဝဲဒၣ်မတၤလဲၣ် Shahab နီၤ တၢၤလီၤသံသးယဲၢ်လီၤ လဲၤဟဲက့ၤလၢၤဘၣ် တၢၤလီၤသံသးအုးတရၢန့ၣ် ဒီးအဝဲဘၣ်တၢ် support အီၤနီၤ အဝဲ Palestine သုးလၢပကိးဝဲဒၣ် Hamas န့ၣ် ဘၣ်တၢ် support လၢ Iran လၢလၢပှဲၤပှဲၤလီၤ. ဒီးခဲခဲန့ၣ် Iran ကီၢ်ခိၣ်န့ၣ် န့ၣ်မွံမွံဒီးသးခုဝဲဒၣ်ဒိၣ်မး ဒီးတဲဝဲဒၣ်မ့ၢ်တၢ်လၢအဂ့ၤလီၤ သးသးခုဒိၣ်မးန့ၣ်လီၤ. ဘၣ်မနုၤအဃိလဲၣ် အ support ဝဲဒၣ် မၤစၢၤဝဲဒၣ်လၢကဘၣ်မၤတၢ်ကဲအံၤ ကဘၣ်လဲၤခးဝဲဒၣ်အံၣ်စရ့လးကဲ ကဘၣ်မၤကဲမ့ၢ်နီၤ ခီပညီအိၣ်တၢ်လီၢ်ခံန့ၣ် ဆီၣ်န့ၢ်ဝဲဒၣ်မ့ၣ်အူခံ အဖီခိၣ်န့ၣ်ဒီး တၢ်ကဲအဖီခိၣ်န့ၣ် အသးခုဝဲဒၣ်ဒိၣ်မး ဒီးနာ်ဝဲဒၣ်လၢက support ဝဲဒၣ်လၢလၢပှဲၤပှဲၤန့ၣ်လီၤ. ဒီးခီဖျိသးလၢတၢ်ကဲထီၣ်သးလၢအဝဲအံၣ်စရ့လးခဲခဲအံၤန့ၣ်နီၤ ဒီပုၢ်ဝဲၢ်ဒ်သိးပတဲန့ၣ် အဝဲ ပတဲလဲၣ် တၢ်ဘၣ်ယိၣ်အိၣ်ဝဲဒၣ်လၢအတမ့ၢ်ဘၣ်ဖုးဝဲဒၣ်ထဲ Gaza ဒီး အံၣ်စရ့လးဘၣ်. ဘၣ်မနုၤအဃိလဲၣ် အဝဲလၢအံၣ်စရ့လးအကီၢ်ပူၤန့ၣ် အိၣ်ဒံးပကိးဝဲဒၣ် West Bank နီၤ. တၢ်လၢ West Bank န့ၣ် အိၣ်ဝဲဒၣ်လၢ Jerusalem အခိၣ်ဒီလၢတခီပၤန့ၣ် ပကိးဝဲဒၣ်လၢ West Bank နာ်က့န့ၣ် ဖဲဖဲန့ၣ် ပှၤဖီၣ်တၢ်စုတၢ်ဝဲၤအိၣ်ဒံးဝဲဒၣ်ခံဖုဒံး ကိးဝဲဒၣ် Islam Jihad တဖု, ပကိးဝဲဒၣ် PLO တဖုနီၤ. အန့ၣ် Palestine သုးလဲလဲလီၤ. နာ်က့သုးတဖုတဖုန့ၣ် အိၣ်ဒၣ်မံၤလီၤဆီ ဒီးအမၤမူဒါတဒ်သိးဘၣ် ဒီးအပတီၢ်နာ်က့တဒ်သိးဘၣ် ဒီးအဝဲဒၣ်အတၢ်သိၣ်တၢ်သီနာ်က့တဒ်သိးဘၣ် နာ်က့လၢအအၢကတီၢ်ဒီးအဒိၣ်ကတၢၢ်န့ၣ် Hamas လၢခဲခဲအံၤမၤတၢ်ဒုးတဖုန့ၣ်လီၤ. ဒီးခဲခဲန့ၣ် တၢ်ဘၣ်ယိၣ်ဝဲဒၣ်လၢခီပညီ third party တၢ်လၢ third party န့ၣ် ခဲခဲန့ၣ် အဝဲဒၣ် Palestine သုး Hamas ဒီးအံၣ်စရ့လးဒုးလိာ်သးယါ အဝဲန့ၣ် ကဒုးထီၣ်ဝဲဒၣ်တၢ်ခံဖုန့ၣ်မ့ၢ်ဧါ, ကမၤရှဲထီၣ်ဝဲဒၣ်တၢ်ခံဖုန့ၣ် ကအ့ၣ်လိာ်သးဝဲဒၣ်ထဲတၢ်ခံဖုန့ၣ်လီၤ. အဃိန့ၣ်ဒီး တၢ်ဘၣ်ယိၣ်ဝဲဒၣ်လၢ third party ကဟူးထီၣ် ပှၤလၢအတမ့ၢ်ဝဲဒၣ်ပှၤခံဖုဘၣ် ပှၤလၢအဂၤတဖုဖုကဟဲဟူးထီၣ် ကဟဲဆီၣ်ထွဲ ကဟဲဝဲနုာ်လီၤမ့ၢ်နီၤ. တၢ်ဘၣ်ယိၣ်အိၣ်ဝဲဒၣ်ကဲန့ၣ်အဃိန့ၣ် လၢအမဲရကၤတခီပၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ Joe Biden မ့ၢ်နီၤ. အမဲရကၤကီၢ်ခိၣ် Joe Biden န့ၣ် တဲလီၤဝဲဒၣ်တထံၣ်ဃီ အဃိန့ၣ်န့ၣ် တၢ်ဂ့ၢ်ကဲထီၣ်သးလၢအံၣ်စရ့လးဒီး Palestine သုး Hamas ခံဖုဒုးလိာ်သးန့ၣ်ဒီး third party တဘၣ်နုာ်လီၤပၣ်ဃုာ်ဘၣ်နီၤ. Third party န့ၣ် အဝဲကပၣ်ဃုာ်ဒီးအီၤစ့ၢ်ကီးလီၤ အမဲရကၤနာ်က့န့ၣ် တပၣ်ဒံးတပၣ်ဒံးဘၣ် အိၣ်လီၤမၤစၢၤလီၤစုကဝဲၤလီၤ. ဒ်သိးပတဲလၢနုာ်လီၤပၣ်ဃုာ်န့ၣ် ဒ်သိးလၢ ခဲကဲန့ၣ် အဝဲဒၣ်ပှၤလၢအဖီၣ်တၢ်စုတၢ်ဝဲၤလၢအဂၤကလီကီး Islam Jihad မ့ၢ်ဂ့ၤ PLO မ့ၢ်ဂ့ၤ လၢအတစဲးဝဲဒၣ်အံၣ်စရ့လးသ့ၣ်တဖၣ်န့ၣ် မ့ၢ်ဟူးထီၣ်ဝဲဒၣ်န့ၣ်သ့ အမ့ၢ်ဟူးထီၣ်ဝဲဒၣ်သ့နီၤ. ဒီးဘၣ်မနုၤအဃိလဲၣ် ကဲကဲတၢ်ခွဲးတၢ်ယာ်လၢအဝဲသ့ၣ်အဂီၢ်လီၤဒီး အဃိန့ၣ်မ့ၢ်ဒုးဖှိၣ်ကဒီးဝဲဒၣ် တမ့ၢ်ထဲ Hamas ကဒုးဖှိၣ်ဝဲဒၣ်အံၣ်စရ့လးဘၣ်ဒီး လၢန့ၣ်ခံဖုနာ်က့န့ၣ် မ့ၢ်ဟဲလီၤဒုးဖှိၣ်သ့ ဒီးတကးဒံးဘၣ်ထံကီၢ်လၢ Arab ထံကီၢ်လၢအတစဲးဝဲဒၣ်အံၣ်စရ့လးဘၣ်ဒီး ကွၢ်ဟုၣ်ကွၢ်စူၣ်ဝဲဖးယံာ်လံ မၤဟူးဝဲတဘိဝဲသ့ၣ်တဖၣ်န့ၣ် ကဲထီၣ်တၢ်ခွဲးတၢ်ယာ်လၢအဝဲသ့ၣ်အဂီၢ်စ့ၢ်ကီး တၢ်ဘၣ်ယိၣ်အိၣ်ဝဲဒၣ်အဃိတၢ်န့ၣ်နီၤ ဖဲန့ၣ် အဝဲဒၣ် Biden တဲလီၤဝဲဒၣ်လံနီၤ third party တဘၣ်နုာ်လီၤပၣ်ဃုာ်ဘၣ် တဘၣ်မၤဟူးသးဘၣ် တဘၣ်လဲၤနီတမံၤဘၣ်နီၤ မ့ၢ်ဟူးထီၣ်န့ၣ်လၢအမဲရကၤန့ၣ်က့ဟူးထီၣ်ဝဲဒၣ်ပၢလီၤ. ဒီးယတဲတဲယသ့ၣ်နီၣ်လၢပှၤသံကွၢ်ယၤ တၢ်လၢအဝဲဒၣ်အံၣ်စရ့လးန့ၣ် အကဲဝဲဒၣ် NATO member အံၣ်စရ့လးတကဲဝဲဒၣ် NATO member ဘၣ်နီၤ အံၣ်စရ့လးတကဲ NATO member ဘၣ် အဝဲဒၣ်တၢ်ဒုးကဲထီၣ်သးန့ၣ် NATO မၤစၢၤတသ့ဘၣ် NATO က support လၢစုကဝဲၤဒ်သ့ ဒ်သိးလၢ support ဝဲဒၣ် Ukraine ဘၣ်ဆၣ်န့ၣ် ပှၤကလဲၤခးစၢၤဒၣ်ပှၤလဲၤခးတသ့ဘၣ်. မ့မ့ၢ်လၢအမဲရကၤဒ်လဲၤခးစၢၤဝဲဒၣ် မ့ၢ်အဲၣ်ဒိးခးစၢၤဝဲဒၣ်အံၣ်စရ့လးတၢ်န့ၣ်ခးသ့ ဘၣ်မနုၤလၢပှၤခံဖုန့ၣ် အဝဲဖီၣ်လိာ်စုအဒီသိၣ်ဒီမှံၤလီၤ. ဒီးအဝဲမၤသကိးတၢ်န့ၣ် ဖးယံာ်ဖးယီၤလံ ဒီးစုကဝဲၤန့ၣ် အဝဲသ့ၣ် invest သကိးဝဲဒၣ် တ့သကိးဝဲဒၣ်န့ၣ်လီၤ. အဝဲန့ၣ်တၢ်မၤအသးနီၤ အဃိန့ၣ် မ့မ့ၢ်လၢအမဲရကၤဒ် promise ဝဲဒၣ်အၢၣ်လီၤဝဲဒၣ်လၢလၢပှဲၤပှဲၤလံမ့ၢ် ဖဲလၢအံၣ်စရ့လးလိၣ်ဘၣ်ဝဲဒၣ်န့ၣ် ကမၤစၢၤဝဲဒၣ် အဝဲလၢလၢပှဲၤပှဲၤလၢတၢ်ဒုးတဘျီညါအံၤန့ၣ်လီၤ. ကျဲၤဝဲဒၣ်တၢ်ခဲလၢာ်ခဲဆ့ကျိချံကျိသၣ် ဒီးဆှၢလီၤဘူးထီၣ်ဝဲဒၣ်အချံကဘီ ဆှၢလီၤဘူးဝဲဒၣ်အချံလၢ တီဝဲဒၣ်ဒီးကျိဖးဒိၣ်မ့ၢ်ဧါ ဒီးကဘီယူၤသ့ၣ်တဖၣ်ဒီးအိၣ်ဘူးဘၣ်ဖဲန့ၣ်ကၠီလံနီၤ မ့ၢ်လိၣ်ဘၣ်ဒီးဟံးထီၣ်ဒီး လဲၤလီၤမ့ၢ်နီၤ တလိၣ်အဝဲဒၣ်အိၣ်ခိးယံာ်ယံာ်ထၢထၢဘၣ်မ့ၢ်နီၤ အဃိန့ၣ်ဒီးခဲခဲအံၤန့ၣ် အမဲရကၤန့ၣ် က့ၤ concentrate အဝဲဒၣ်လၢ အဝဲဒၣ်အံၣ်စရ့လး အံၣ်စရ့လးတခီပၤန့ၣ်လီၤ. ဒီးယတဲတၢ်ကစီၣ်ဝဲကလဲၤဟီလဲၣ် က့ၤက့ၤလဲၤလဲၤက့ၤက့ၤဘျီဒုး နက့ ကွၢ်လၢယနီၣ်ဘၣ်ဒီး ယကတဲကွ့ၢ်ကွ့ၢ်လီၤနီၤ ကလဲၤက့ၤက့ၤသုကစၢ်ထိၣ်တယာ်က့ၤအီၤနီၤ အဝဲ ယကွဲးလံာ်ဒုး ယကွဲးဒီဒူၣ်ညါန့ၣ် ယကွၢ်လီၤလံာ်နီၣ်ထံၣ်လၢၤဘၣ် ယတဲခီခီ ယသ့ၣ်နီၣ်ခီခီဒီး ယတဲလဲၤကလီၤမ့ၢ်နီၤ အဝဲ ပကတဲလဲၣ် ခီဖျိသးလၢအဝဲခဲခဲအံၤန့ၣ် မၤတၢ်ဒုးယကဲဖီခိၣ်န့ၣ်နီၤ အဝဲဒၣ်အမဲရကၤတဲပလီၢ်ဝဲဒၣ်လံ တဘၣ် third party တဘၣ်နုာ်လီၤစိၤဘၣ် မ့ၢ်နုာ်လီၤစိၤဒီး အမဲရကၤကဝဲနုာ်လီၤ ဒီးဒ်သိးလၢ Iran နာ်က့န့ၣ် အဝဲအစုကိၢ်ကွံာ်ရၣ်နီၤ အစုကိၢ်ကွံာ်ရၣ်အမၤဝဲတသ့ဘၣ် အပျံၤဘၣ်စ့ၢ်ကီးဝဲဒၣ်အမဲရကၤက့ ဒီးဘၣ်မနုၤအဃိလၢအီၤန့ၣ် ဘၣ်တၢ် sanction အီၤ ဘၣ်တၢ်ဆီၣ်သနံးအီၤ ban အီၤလၢအမဲရကၤန့ၣ် ဖးရၤလံ ဒီးအဝဲန့ၣ် အမ့ၢ်ဟူးထီၣ်ဘၣ်ဖုးန့ၣ်နီၤ အဝဲန့ၣ် အမဲရကၤတဟူးထီၣ်ကဲလီၤ ပဒ်သိးပတဲန့ၣ် အဝဲန့ၣ် ကလဲၤထီၣ်ကဒိၣ်ထီၣ်လီၤ ဒီးခဲခဲန့ၣ် အဝဲသ့ၣ်ကဟူးထီၣ်အဂီၢ်န့ၣ်ခဲန့ၣ် တၢ်ခွဲးတၢ်ယာ်ဂ့ၤဖးဒိၣ်ညါနာ်က့ အမဲရကၤန့ၣ် တဲပလီၢ်ဆိဝဲဒၣ်တချုးတၢ်သ့ၣ်တဖၣ်န့ၣ် အိၣ်ထီၣ်ဘၣ်န့ၣ် အဃိန့ၣ် Iran န့ၣ် ခဲခဲန့ၣ် အိၣ်ဒၣ်လၢကဘၣ် support ဒီးကဘၣ်ဆှၢန့ၢ်ဝဲဒၣ် Hamas န့ၣ် တၢ်စုတၢ်ကဝဲၤလၢလၢပှဲၤပှဲၤ drone မ့ၢ်မနုၤမတၤ ကျိချံကျိသၣ်သ့ၣ်တဖၣ်နီၤ အမဲရကၤနာ်က့န့ၣ် အိၣ်ဒၣ်လၢကဘၣ်ဆှၢန့ၢ်ဝဲဒၣ် အံၣ်စရ့လးကျိချံကျိသၣ် မနုၤတၢ်လၢအလိၣ်သ့ၣ်တဖၣ်န့ၣ်လီၤ တၢ်မၤစၢၤသ့ၣ်တဖၣ်န့ၣ်လီၤ အဝဲန့ၣ်န့ၣ်လၢ အဝဲဒၣ်ပနၢ်ဟူဘၣ်န့ၣ်လီၤ ဒီး အဝဲ ပကတဲလဲၣ် ခီဖျိသးလၢ တၢ်ဒုးကဲထီၣ်သးကဲးအဖီခိၣ်န့ၣ်မ့ၢ်နီၤ ပကတဲသ့ၣ်နီၣ်လီၤသးတစဲးဖိဘၣ်ဃးဒီးအံၣ်စရ့လးန့ၣ် အဝဲ ကီၢ်ဆံးဆံးဖိ ဒီးကီၢ်အိၣ်ဝးတရၢးသ့ၣ်တဖၣ်န့ၣ် လၢ Arab အထံကီၢ် ဒီးတစဲးအီၤဘၣ်နီၤ ပှၤအဲၣ်ဒိးမၤနၢၤအီၤ ပှၤအဲၣ်ဒိးဆီၣ်တံၢ်အီၤ ပှၤအဲၣ်ဒိးဒုးအီၤဘၣ်ဆၣ်သနာ်က့န့ၣ် လၢအပူၤကွံာ်တၢ်ဒုးဒ်သိးယတဲန့ၣ် အဝဲဒၣ် အဝဲဒုးလိာ်သးဒီး Arab ဒုးလိာ်သးဒီး Arab ထံကီၢ် Arab ဒီးအံၣ်စရ့လးန့ၣ် အံၣ်စရ့လးမၤနၢၤတၢ်ဒုးနီၤ အံၣ်စရ့လးကီၢ်ဆံးဆံးဖိလီၤ ဒီးခဲခဲန့ၣ် အဝဲန့ၣ်အိၣ်ဝဲဒၣ်လၢတၢ်ခၢၣ်သးဒီးဒုၣ်ဒါထံကီၢ်သ့ၣ်တဖၣ်န့ၣ် အိၣ်ဝးတရံးအီၤ ဒီးပှၤလၢအိၣ်ဝးတရံး Arab ထံကီၢ်သ့ၣ်တဖၣ်န့ၣ် တမ့ၢ်ထံကီၢ်လၢအဘၣ်လိာ်သးဒီးအီၤနီတဘ့ၣ်ဘၣ် ဒီး Jordan, Egypt မ့ၢ် Lebanon နၤလီၤ လၢအဖီလာ်လဲၤကဒီး ကီၢ်တရၢန့ၣ်မ့ၢ်နီၤ အိၣ်ဝးတရံးသ့ၣ်တဖၣ်န့ၣ်ဒီး အဝဲန့ၣ် ပှၤကီၢ်တရၢန့ၣ်ခဲန့ၣ် ကွၢ်ကၠူၣ်တၢ်ဖဲဖဲလီၤ ဒီးအဃိန့ၣ် ဒ်သိးပတဲန့ၣ် တၢ်လီၢ်တနီၤနီၤလၢ Egypt န့ၣ် အဝဲတၢ်စးထီၣ်သးဆါ တၢ်ကဲထီၣ်သးဆါဖိန့ၣ် ပှၤတနီၤဟံးန့ၢ်ဝဲတၢ်ခွဲးတၢ်ယာ်လၢမ့ၢ်ထံၣ်ဝဲဒၣ်အံၣ်စရ့လး အ foreign န့ၣ် မ့ၢ်လဲၤလၢအကီၢ်ပူၤန့ၣ် မၤသံခးသံအိၣ်ဒီးလၢ Lebanon စ့ၢ်ကီးန့ၣ်ဒီး ခးလိာ်သး အီၣ်ပသးလၢတၢ်ဂ့ၢ်တခါဖီခိၣ်န့ၣ် စးထီၣ်ဟူးဂဲၤဝဲဒၣ်ခးလိာ်သးတဒၢၣ်လိာ်သးလၢ အဝဲဟံးန့ၢ်တၢ်ခွဲးတၢ်ယာ်ဖီခိၣ်ဒီး အဲၣ်ဒိးတဒၢၣ်ဝဲဒၣ်ပှၤအံၣ်စရ့လးဖိမးဒီး အိၣ်ထီၣ်ဝဲဒၣ်န့ၣ်လီၤ. ဒီး ဒ်သိးပတဲန့ၣ် အံၣ်စရ့လးကီၢ်န့ၣ် မ့ၢ်ဝဲဒၣ်ကီၢ်ဆံးဆံးဖိ ဒီး ဘၣ်ဆၣ်သနာ်က့န့ၣ် အဝဲအသုး အတၢ်စုတၢ်ကဝဲၤ အတၢ်ကူၣ်ဘၣ်ကူၣ်သ့ တၢ်ခဲလၢာ်ခဲဆ့န့ၣ် ဆံးဆံးဖိဘၣ်ဆၣ်န့ၣ် အိၣ်ဝဲဒၣ်လၢ top လၢဟီၣ်ခိၣ်ချၢ rank ညါနီၤ တၢ် rank အီၤစ့ၢ်ကီးဝဲဒၣ်လၢ ဟီၣ်ခိၣ် top အပတီၢ်ညါမးနီၤ လၢပတီၢ် လၢပတဲတဲမးလၢသုးဂ့ၤ စုကဝဲၤဂ့ၤ သုးအ quality ဂ့ၤမးနီၤ တၢ်စုတၢ်ကဝဲၤလၢအဝဲတ့ထီၣ်ဝဲဒၣ်ခဲခဲအံၤန့ၣ် အ technology အသီလၢလၢလၢဂ့ၤဒိၣ်မး ဒီးပကိးဝဲဒၣ် Arrow Dome ဒီးပဝဲ Arrow Dome 2 Arrow Dome 1 တရၢလၢဆီလီၤဝဲဒၣ်လၢအကီၢ်န့ၣ် ဘၣ်မနုၤဃိလဲၣ် အဝဲအကံလိန့ၣ် ဒီသဒၢတၢ်တယံၤ တန့ၢ်ယံာ်ယံာ်ဘၣ်နီၤ 70, 70, 80, 90 အယံာ်ကတၢၢ်လီၤ လၢအဝဲကဘၣ်ခးပိၢ်ဖးထီၣ်ဝဲဒၣ်လၢကျိဖးဒိၣ်မ့ၢ်ဟဲဝဲဒၣ်လၢကီၢ် ဘၣ်မနုၤဃိလၢအကီၢ်ဟီဒုၣ်ဒါ ဒ်သိးပတဲန့ၣ် အတမ့ၢ်အလဲၢ်ပသ့ဘၣ်ဒီး အဆီလီၤဝဲဒၣ် လၢအကီၢ်လၢအဝးဝးလၢဒုၣ်ဒါအိၣ်တၢ်လီၢ်န့ၣ် ဆီလီၤဃာ်ဝဲဒၣ် Arrow Dome ခါန့ၣ် ဝးဝးလီၤ. ဘၣ်ဆၣ်သနာ်က့ဒီပုၢ်ဝဲၢ်ဝးဝး ဘၣ်ဆၣ်သနာ်က့ဒီး နဆိကမိၣ်ကွၢ်နီၤ ကျိဖးဒိၣ်ဟဲယူၤဃီၤတဘျီဃီလၢ အဝဲအနၣ်ရံၣ်တီၢ်ပူၤလၢအဖျၢၣ် 4,500 န့ၣ် န Arrow Dome နာ်က့ မၤတၢ်တပ့ၢ်ဘၣ်နီၤ မၤတၢ်တပ့ၢ်ဘၣ်နီၤ အဃိသတးန့ၣ်ဒီး အဝဲ 90% န့ၣ် အါတက့ၢ်အ Arrow Dome န့ၣ် မၤတၢ် လၢခးပိၢ်ဖးဝဲဒၣ် ကျိဖးဒိၣ်ဟဲယူၤလၢတၢ်ဖးဖီန့ၣ် ဒ်သိးလၢအပူၤကွံာ်န့ၣ် ဟဲယူၤဖဲအဖျၢၣ် 10, 20 န့ၣ်ဒီး တလီၤတဲာ်ဝဲဒၣ်လၢအံၣ်စရ့လးအကီၢ်ပူၤဘၣ်နီၤ Arrow Dome မၤတၢ်မးနီၤ ဒီးခဲခဲလၢအဖျၢၣ်လၢ 4,500 ဘျီဒီး Arrow Dome နာ်က့ ဖီၣ်ဝဲတချုးလၢၤဘၣ်အဖီခိၣ်န့ၣ်ဒီး ကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ တၢ်လီၤပှီၤဒီး တၢ်သံတၢ်ပှၢ်ဝဲဒၣ် ဒီဒူၣ်ဒီထၢန့ၣ်လီၤ. ဒ်သိးပတဲန့ၣ် အဃိန့ၣ်ဒီးတၢ်သံကွၢ်အိၣ်ထီၣ်ဝဲဒၣ်အါမး ဒီးအဝဲန့ၣ် ဝဲဒၣ် UN မ့ၢ်ဂ့ၤ အမဲရကၤမ့ၢ်ဂ့ၤ ဒီး အံၣ်စရ့လးခိၣ်နၢ်သ့ၣ်တဖၣ်န့ၣ် ကိးအိၣ်ဖှိၣ်လိာ်သးဒီးတဲသကိးတၢ်ဂ့ၢ်တခါအံၤနီၤ ဘၣ်မနုၤဃိလၢ why မးနီၤ ဘၣ်မနုၤဃိလၢအံၣ်စရ့လးန့ၣ် ပျဲတၢ်ကဲထီၣ်သးဒီးအီၤသ့ကဲအံၤလဲၣ်နီၤ အသုးဒီးအိၣ်လၢ top အစုကဝဲၤဒီးအိၣ်လၢ top မ့ၢ်ဧါ တၢ်ကူၣ်ဘၣ်ကူၣ်သ့အိၣ်လၢ top တၢ်ခဲလၢာ်န့ၣ်အိၣ်ဝဲဒၣ်လၢ top အဖီခိၣ်န့ၣ် တပီၢ်လွံၢ်ဆံ အသ့ၣ်ညါဝဲလီၤ. ခီဖျိသးလၢတၢ်ကဲကဲန့ၣ်အဃိန့ၣ်မး ဒီပုၢ်ဝဲၢ်နီၤ တၢ်ဖုပှၢ်ဂၤဟဲမၤစိးဒၣ်တဲဒၣ်ဒီး ဒီးတၢ်ဟးမၢ်လၢကၠီလံလဲၣ်ကတံၤဘျီတဲဒၣ် အဝဲ ပကတဲလဲၣ် တၢ်ခဲလၢာ်န့ၣ်အိၣ်ဝဲဒၣ်လၢ top လီၤနီၤ ဒီးခီဖျိသးလၢအသ့ၣ်ညါဝဲ အဒုၣ်အဒါန့ၣ် မ့ၢ်မတၤမ့ၢ်မတၤဒီး ကဲထီၣ်သးဒီဂံၢ်ဒီပျဲၢ် တဘၣ်လီၤဖီဒုးသးဘၣ်ဒီး Palestine သ့ၣ်တဖၣ်န့ၣ်ဒီး တကးဒံးဘၣ်န့ၣ်နီၤ တၢ်လီၢ်လၢ Gaza တၢ်လီၢ်လၢအဝဲသ့ဝဲဒၣ်အလီၢ်အအိၣ်တၢ်လီၢ်န့ၣ် ဆီလီၤဝဲဒၣ်ဂၢၤ ဆီလီၤဝဲဒၣ်တီၤသ့ၣ်တဖၣ်န့ၣ် မၤမးဃံမးနီၤ အဃိ ဘၣ်ဆၣ်သနာ်က့ဒီး ဘၣ်မနုၤဃိလၢ တၢ်တပာ်သးအပူၤဘၣ်ဒီး အဝဲဒၣ် surprise attack မးနီၤ surprise attack န့ၣ် ဟဲဝဲနုာ်လီၤတဘျီဃီ ဖျိလဲၣ် ဒ်သိးပတဲန့ၣ် အဝဲ ဖးယံာ်လံလၢအဝဲဒၣ် အဝဲ Hamas ဖီၣ်တၢ်စုတၢ်ကဝဲၤတဖုန့ၣ် အဝဲထိၣ်လီၤမၢ်သး ထိၣ်လီၤမၢ်စံးတၢ်န့ၣ် အိၣ်ဘှ့ကလာ် ဒ်သိးလၢတမၤဃုာ်လၢၤဘၣ်နီၤ တအဲၣ်ဒိးတၢ်ဒုးလၢၤဘၣ် တအဲၣ်ဒိးမၤစူးသးလၢၤဘၣ် ထိၣ်လီၤမၢ်သး ဒီးဖဲဖဲန့ၣ် ဆၢကတီၢ်န့ၣ် အံၣ်စရ့လးန့ၣ် သးသပ့ၤဘၣ်သး သးသပ့ၤဘၣ်သးစံးတၢ်န့ၣ် ဖဲလၢတချုးလၢတၢ်ခါအံၤကဲထီၣ်ဘၣ်န့ၣ် အံၣ်စရ့လးန့ၣ် အဝဲ အ busy မးနီၤ အ busy ဝဲဒၣ်လၢထံရူၢ်ကီၢ်သဲး ဘၣ်မနုၤဃိလဲၣ် အကီၢ်ပူၤန့ၣ် ဒီပုၢ်ဝဲၢ်ဒ်သိးယတဲန့ၣ် အဝဲဒၣ်ဒ်သိးယတဲန့ၣ် အကီၢ်ပူၤန့ၣ် busy ဝဲဒၣ်လၢထံရူၢ်ကီၢ်သဲးလၢ တၢ်စးဒးပၠးလၢအိၣ်ဝဲဒၣ်ကိးမုၢ်နံၤခီဖျိ တၢ်တစဲးဝဲဒၣ်ကီၢ်ခိၣ်တဂၤအံၤဘၣ်နီၤ တၢ်တစဲးဝဲဒၣ်ကီၢ်ခိၣ်တဂၤဘၣ်အံၤ ဆီတလဲဝဲတၢ်သိၣ်တၢ်သီတၢ်အီၣ်ကဘျံးကဘျၣ်အါထီၣ် တၢ်စိတၢ်ကမီၤန့ၣ် ဟံးဝဲဒၣ်ပှဲၤတုၤခဲလၢာ်နီၤ ထံဖိကီၢ်ဖိတၢ်စိတၢ်ကမီၤလီၤစှၤ ထံဖိကီၢ်ဖိတၢ်ခွဲးတၢ်ယာ်လီၤစှၤ ဘၣ်ဒီးဒ်သိးပတဲန့ၣ် ပၢၢ်တုၤလၢ lawyer မ့ၢ်ဂ့ၤ ပီၢ်ရီမ့ၢ်ဂ့ၤန့ၣ် ဆၢတဲာ်တၢ်တသ့နီတမံၤဘၣ် တၢ်ခဲလၢာ်န့ၣ် ကဘၣ်ဝံၤဝဲဒၣ်လၢကီၢ်ခိၣ်လီၤ အဝဲန့ၣ် အဝဲ တၢ်သ့ၣ်တဖၣ်န့ၣ် ထံဖိကီၢ်ဖိန့ၣ် စးဒးပၠးကိးမုၢ်နံၤတစဲးဝဲဒၣ် အကီၢ်ခိၣ်တဂၤအံၤဘၣ်နီၤ ကီၢ်ခိၣ်တဂၤအံၤ ပှၤစဲးအီၤအိၣ် ပှၤတစဲးအီၤအိၣ် ပှၤစဲးအီၤတခါလၢအဝဲန့ၣ် အသးသဟီၣ်လၢအကဒီသဒၢဝဲဒၣ်အပှၤထံဖိကီၢ်ဖိလၢဒုၣ်ဒါန့ၣ်လၢပှဲၤလီၤ ကဟံးက့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ် ကလဲၤဟံးဝဲဒၣ် အဝဲဒၣ်ယရူၤၡလ့ၣ်မုၢ်ထီၣ်တဖၣ်မ့ၢ် West Bank မ့ၢ်ဂ့ၤန့ၣ် ဖဲန့ၣ် လဲၤဟံးဝဲဒၣ်တနီၤလံ ဒီးဒ်သိးလၢ Gaza န့ၣ် ဒ်သိးပတဲန့ၣ် အိၣ်ဝဲဒၣ်ဒီး Palestine အိၣ်ဝဲဒၣ်ဒီး အဝဲအံၣ်စရ့လး တၢ်သ့ၣ်တဖၣ်န့ၣ် အဝဲကမၤဝဲဒၣ်လၢထီၣ်ဘးမ့ၢ်နီၤ အဃိန့ၣ်ထံဖိကီၢ်ဖိစဲးတခါ နာ်က့လၢအဝဲတၢ်တဂ့ၤဘၣ်န့ၣ်လၢ ပတဲဒ်သိး အဝဲထီလဲဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လၢ အဝဲမၤလီၤစှၤဝဲဒၣ်ထံဖိကီၢ်ဖိတၢ်ခွဲးတၢ်ယာ် ပှၤဟီၣ်ခိၣ်ဖိတၢ်ခွဲးတၢ်ယာ် အသ့ၣ်တဖၣ်န့ၣ် ထံဖိကီၢ်ဖိတစဲး စးဒးပၠးအီၤ busy ဧါနီၤ busy ဖဲန့ၣ် တပာ်သူၣ်ပာ်သး ဆိကမိၣ်ဝဲဒၣ်ဘှ့ၣ်ကလာ်လံ လၢအဝဲဒၣ် Hamas န့ၣ် တမၤတၢ်ကဲကဲအံၤဘၣ် တမၤဃုာ်အီၤလၢၤဘၣ်နီၤ ဒီးအိၣ်ကနၣ်ထံဝဲဒၣ်ဒီး ပတဲဒ်သိးသးသပ့ၤသးဖၢမုၢ်န့ၣ် သးသပ့ၤသးဖၢမုၢ်န့ၣ် တၢခံသၢ ဒီးအဝဲဒၣ်ပှၤဝဲနုာ်လီၤတထံၣ်န့ၣ် ဟဲလၢခိ ဟဲလၢကလံၤ ဟဲလၢဟီၣ်ခိၣ်မဲာ်ဖံးခိၣ်ဘျီဒုဒီး ဘျီဘျီလၢအဝဲမၤတၢ်တဘၣ်နီတပူၤလၢၤဘၣ်နီၤ အဝဲန့ၣ်အ fail နီၤ အဃိန့ၣ် ပတဲတ့ၢ်မးလၢအံၣ်စရ့လး fail ဝဲဒၣ်လၢ တၢ်စုတၢ်ဝဲၤမ့ၢ်ဂ့ၤမ့ၢ်ဂ့ၤ သုးမ့ၢ်ဂ့ၤမ့ၢ်ဂ့ၤ တီၢ်မ့ၢ်မၤဖဲလဲၣ်မၤအဂ့ၢ်န့ၣ် ဖဲလၢအဝဲ busy ဝဲဒၣ်ဒီး ထံရူၢ်ကီၢ်သဲးတၢ်ဟူးတၢ်ဂဲၤအဖၢမုၢ်န့ၣ်နီၤ အဝဲန့ၣ် ပှၤဒုၣ်ဒါန့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်အဆၢကတီၢ်ဖဲန့ၣ်လီၤ. ဒီးတၢ်သံကွၢ်အိၣ်ထီၣ်ဒံးနီၤ တၢ်သံကွၢ်အိၣ်ထီၣ်ဒံး ကိးဘျီကိးဘျီန့ၣ် အဝဲဒၣ် အံၣ်စရ့လးန့ၣ် အသ့ၣ်ညါဆိတၢ်ဂ့ၤမးနီၤ. အါတက့ၢ် သုမ့ၢ်ကနၣ်ဝဲဒၣ်တၢ်ကစီၣ်လၢယတဲလၢအပူၤကွံာ်မ့ၢ်ဂ့ၤဒီးပှၤဂၤတဲမ့ၢ်ဂ့ၤ သုမ့ၢ်ဘၣ်ဃး နၢ်ဟူဝဲဒၣ်လၢဘၣ်ဃးဒီးအံၣ်စရ့လးဒီး Palestine ခးလိာ်သး စဲးပြဲးပြဲး စဲးပြဲးပြဲးန့ၣ် အိၣ်ဒီးယုၢ်လီၤန့ၣ်ဧါ. သ့ၣ်တဖၣ်န့ၣ်န့ၣ် အဝဲဒၣ်မ့ၢ်ပှၤအၢပှၤသီအခိၣ်နၢ်အိၣ်တၢ်လီၢ်ဖဲလဲၣ်အိၣ်ဖဲလဲၣ်န့ၣ် အဝဲဒၣ် target ဝဲဒၣ်န့ၣ် မၤသံဝဲဒၣ် ချုးမးမးလီၤနီၤ. သ့ၣ်ညါဆိဝဲဒၣ်တချုးလၢပှၤဟဲမၤဝဲဒၣ် အသ့ၣ်ညါဆိဝဲဒၣ်မးမးလီၤနီၤ အံၣ်စရ့လးန့ၣ် သ့ၣ်ညါဆိဝဲဒၣ်လဲၤမၤဆိဝဲဒၣ် အိၣ်ပနၢ်ဟူဝဲဒၣ်အံၣ်စရ့လးလဲၤလီၤဝဲနုာ်ခးဝဲဒၣ် Palestine မ့ၢ်လၢကၠိဘါယွၤ မ့ၢ်လၢမနုၤလဲၣ် ဘၣ်မနုၤလၢပှၤအၢပှၤသီသ့ၣ်တဖၣ်န့ၣ် အဝဲဟးဆွံအသးလၢ အဝဲဒၣ်လၢကၠိဘါယွၤအပူၤမနုၤ ဟးဟံးန့ၢ်တၢ်ခွဲးတၢ်ယာ်က့န့ၣ်မ့ၢ်နီၤ. အဃိန့ၣ်ဒီး အဝဲမၤဝဲဒၣ်ပနၢ်ဟူမးမး ဘၣ်ဆၣ်န့ၣ်တဘျီညါဒ်သိးပတဲန့ၣ် အဝဲသးတပ့ၤဘၣ်အသးဒီး busy ဝဲဒၣ်ဒီးထံရူၢ်ကီၢ်သဲး လၢထံလီၢ်ကီၢ်ပူၤအဖၢမုၢ်ဒီးဒုၣ်ဒါသ့ၣ်တဖၣ်န့ၣ် ထိၣ်ဘှ့ၣ်အသးသီတကနၣ်ဃုာ်တၢ်ဘၣ် တမၤဃုာ်တၢ်ဘၣ် တခံသၢထံၣ်ဝၣ်လီၤလီၤ အဝဲန့ၣ် အဝဲဒၣ်အံၣ်စရ့လး fail ဝဲဒၣ်န့ၣ်လီၤ. fail ဝဲဒၣ်လၢကျဲကိးကပၤဒဲးန့ၣ်လီၤ. အဃိန့ၣ် မ့ၢ်အတမၤန့ၢ်တၢ်ကစီၣ်ယၤ မ့ၢ်အဒုၣ်ဒါကဟူးဂဲၤမနုၤမနုၤန့ၣ် အဝဲဒၣ်မ့ၢ်အ reader ရၢန့ၣ် တမၤတၢ်လၢၤဘၣ်ဃီဧါ, မ့ၢ်ယၤမ့ၢ်အပှၤမၤတၢ်ကစီၣ်ဖိအ journalist ရၢန့ၣ် မၤက့ၤသးကလီၤလဲၤဖဲလီၤ မ့ၢ်ယၤ, အဃိန့ၣ် အ fail ဝဲဒၣ်လၢတၢ်ကိးကပၤန့ၣ်အဖီခိၣ်ဒီး ဒုၣ်ဒါဝဲနုာ်လီၤဝဲတထံၣ်န့ၣ် ဝဲနုာ်ဝဲလၢအယၤသံနီၤ တမ့ၢ်ဝဲနုာ်ဝဲဒၣ်စဲးပြဲးစဲးပြဲးလၢၤဘၣ်. အဝဲန့ၣ်န့ၣ်လီၤ. အဃိန့ၣ် မ့ၢ်အမဲရကၤတမၤန့ၢ်ဆိတၢ်ကစီၣ်ယၤ, အံၣ်စရ့လးတမၤန့ၢ်ဆိတၢ်ကစီၣ်ယၤ တချုးလၢပှၤကမၤကဲဘၣ်န့ၣ်နီၤ ကိးဘျီကိးဘျီန့ၣ် ပှၤကဟဲခးလၢအဂၤတဆံခံဆံမးန့ၣ် အသ့ၣ်ညါဆိဝဲဒၣ် အလဲၤခးဆိဝဲဒီးမ့ၢ်ယၤ, ခဲကဲတဘျီဒီး ပှၤကဟဲညါလၢကထိ ကျိဖးဒိၣ်ကဟဲဃီၤညါလၢအဖျၢၣ်လၢကထိညါ တမၤန့ၢ်ဆိတၢ်ကစီၣ်အီၤ, အဃိန့ၣ်တခါန့ၣ် အဝဲဒၣ်ပှၤအါဂၤ သံကွၢ်ဝဲဒၣ်ပှၤအါဂၤဆိကမိၣ်ဝဲဒၣ် ဒီးအီၤန့ၣ်ဒ်သိးပတဲန့ၣ်လီၤ ဘၣ်တၢ်ပာ်အီၤလၢ top နီၤ, တၢ်တမံၤဂ့ၤတမံၤန့ၣ် သ့ၣ်ညါဆိကျၢခဲလၢာ်လီၤ. ဒီးဖီၣ်လီၤစုဒီးအမဲရကၤ အကစၢ်မၤန့ၢ်တၢ်ကစီၣ် အမဲရကၤမၤန့ၢ်တၢ်ကစီၣ်ဆိနီၤ, မ့မ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ် အမဲရကၤန့ၣ် မ့ၢ်တၢ်မံၤတမံၤန့ၣ် အသ့ၣ်ညါဆိတၢ်ကစီၣ်ဂ့ၤမး အ journalist အိၣ်ဖဲလဲၣ် တၢ်မဲာ်ချံအိၣ်ဖဲလဲၣ်မ့ၢ်ယၤ, ဒီးမ့ၢ် KJO ကမၤတၢ်မနုၤလဲၣ်သ့ၣ်ညါ, Putin ကမၤတၢ်မနုၤလဲၣ်သ့ၣ်ညါဆိဝဲဒၣ် တဲပလီၢ်ဆိဝဲ တၢ်တဘျီညါအံၤ မတဂၤမးတသ့ၣ်ညါဆိဘၣ် အံၣ်စရ့လးဒီးအိၣ်နၤဒ်ခံ ခိၣ်ထီၣ်တသ့ၣ်ညါဘၣ်နီၤ အမဲရကၤဒီးတသ့ၣ်ညါဘၣ်. အဃိန့ၣ်ဒီး အဝဲသ့ၣ်တဲဝဲဒၣ်တၢ်တခါအံၤန့ၣ် ကဘၣ်မၤဂ့ၤထီၣ်ဝဲဒၣ်န့ၣ်လီၤ. ဆူမဲာ်ညါန့ၣ်နီၤ အမဲရကၤဒီးအံၣ်စရ့လးဒီးအဝဲဒၣ်အသိၣ်မှံၤသ့ၣ်တဖၣ်န့ၣ် ကဘၣ်ဖီၣ်လီၤစုလၢ communication န့ၣ် ကဘၣ် share န့ၢ်လိာ်သးတၢ်ဂ့ၢ်တၢ်ကျိၤဘၣ်ဃးလၢအယဲၢ်ထံကီၢ်တၢ်ဟူးတၢ်ဂဲၤသ့ၣ်တဖၣ်အံၤ ဂ့ၤအါထီၣ် ကဘၣ်မၤဂ့ၤထီၣ်မး အဲၣ်ဒိးတဲနီၤ မ့ၢ်မၤက့တပ့ၢ်ဘၣ်နီၤ အဝဲဒၣ် ဒုၣ်ဒါ ထိၣ်သးပ့ၤနီၣ်အသးဒီး ဒုၣ်ဒါဟံးန့ၢ်ဝဲဒၣ်ခွဲးတၢ်ယာ်လၢပှၤအါဂၤသးသပ့ၤဘၣ်သးဖၢမုၢ်က့ ဒီးတမၤန့ၢ်ဝဲဒၣ်တၢ်ကစီၣ်နီတမံၤဝဲဒၣ် အဝဲလီၤတိၢ်ဖးဒိၣ်ညါ fail အဃိသတးန့ၣ်နီၤ ဆူမဲာ်ညါန့ၣ်နီၤ အမဲရကၤတဲဝဲအံၣ်စရ့လးဒီးအမဲရကၤဒုး မ့ၢ်တဲဒုးဖီၣ်လီၤစုတဖၣ်ဂ့ၤလံ နာ်က့န့ၣ် ကဘၣ်မၤဂ့ၤထီၣ်န့ၢ်ဝဲဒၣ်အလီၢ်န့ၣ်လီၤ. အဝဲန့ၣ်ဘၣ်ကစီဒီတကမၣ်ဘၣ်နီၤ တၢ်နကွၢ်လၢညါ နမ့ၢ်သ့ၣ်နီၣ်ထီၣ်က့ၤဒီပုၢ်ဝဲၢ်လၢအဝဲ တချုးလၢ Putin ကလဲၤခးဝဲဒၣ် Ukraine ဘၣ်န့ၣ် ဒီပုၢ်ဝဲၢ် အမဲရကၤတဲတဘျုးဘျီနီၤ အမဲရကၤတဲမးမးလီၤ အမဲရကၤမၤန့ၢ်တၢ်ကစီၣ် နာ်က့ဒီး အဝဲဒၣ် Putin တဲအမဲရကၤတဲတယူၤတၢ် Ukraine မးတနာ်အီၤအမဲရကၤဘၣ် Ukraine တဲလၢ အဝဲဒၣ်အမဲရကၤတဲတယူၤတၢ် ဟးတဲနၤစိၤတၢ် မၤသးဒ်လီၤ အမဲရကၤတဲခံဘျီသၢဘျီ တကနၣ်တကနၣ် အမဲရကၤတဲတယူၤ တၢ်လၢမုၢ်တဝါလါတဝါ အဝဲဒၣ် Ukraine ဝဲခိၣ်ပိၢ်ထီၣ်မ့ၢ်ဧါ အဃိန့ၣ် Ukraine မၤန့ၢ်ဆိတၢ်ကစီၣ်နီၤ sorry အမဲရကၤန့ၣ် သ့ၣ်ညါဆိတၢ်ကစီၣ်နာ်က့တဘျီညါအံၤလၢတၢ်ကဲထီၣ်သးလၢအံၣ်စရ့လးအကီၢ်အံၤန့ၣ်နီၤ မတဂၤမးတသ့ၣ်ညါဆိဘၣ် surprise attack တခါအံၤန့ၣ်လီၤ. အဝဲန့ၣ် မ့ၢ်တဲလိၤလိၤန့ၣ် အကဲဝဲဒၣ်အံၣ်စရ့လး fail န့ၣ်လီၤ. ဒီးပမ့ၢ်တဲ ဘၣ်ဃးအံၣ်စရ့လးတၢ်ဂ့ၢ်ဒီး ပှၤကညီတနီၤနီၤလဲၤလၢနီၢ်သးတကျါန့ၣ်ဒီး ယဲယတသ့ၣ်ညါဘၣ်နီၤ ယဲယတဲဝဲဒၣ်တၢ်ကစီၣ်န့ၣ် အဘၣ်ထွဲဝဲဒၣ်လၢနီၢ်ခိ ဘၣ်ထွဲလၢတၢ်ဒုးတၢ်ယၤ ဒီးမ့ၢ်လဲၤထိၣ်လၢလံာ်စီဆှံမ့ၢ်ဘၣ်တဂၤန့ၣ်ထိၣ်က့ၤ ဒီးတဲဝဲဒၣ်ကဲအံၤ ယတူၢ်လိာ်မးနီၤ တမ့ၢ်လၢယထီဒါဘၣ် တဲဝဲဒၣ်အံၣ်စရ့လးန့ၣ် အကဲဝဲဒၣ်ယွၤအသုးမုၢ်ဒိၣ်အမ့ၢ် လဲၣ် အဝဲခီပညီ blessing မးနီၤ အဝဲဒၣ် God bless Israel မ့ၢ် God bless Israel ဒီးတဲဝဲဒၣ်ခီဖျိသးလၢ အဝဲဒၣ် God bless ဝဲဒၣ်အံၣ်စရ့လးန့ၣ် လၢညါလံၤလံၤတုၤလၢခဲအံၤနာ်က့န့ၣ် ဒီပုၢ်ဝဲၢ် နမ့ၢ်ပာ်သူၣ်ပာ်သးတၢ်ကစီၣ်လၢနမ့ၢ်ကနၣ် တမ့ၢ်သးတၢ်လၢထံရူၢ်ကီၢ်သဲးန့ၣ် နလဲၤတွဲအီၤဒီးလၢ တၢ်လၢ နိုင်ငံရေး တဘၣ်သးယဲန့ၣ် နတွဲဃုာ်အဝဲတသ့ကိးဘျီဒဲးဘၣ်နီၤ နတတွဲဘၣ်န့ၣ် တမ့ၢ်ဘၣ် နမ့ၢ်က့ၤထိၣ်က့ၤန့ၣ် အဝဲဘၣ်ထွဲစ့ၢ်ကီးအိၣ်ဝဲဒၣ် နာ်က့န့ၣ် နတွဲခဲလၢာ်န့ၣ် တမ့ၢ်ဘၣ် ဘၣ်မနုၤအဃိလဲၣ် နမ့ၢ်က့ၤကွၢ်အံၣ်စရ့လးအတၢ်ဟူးတၢ်ဂဲၤမုၢ်မဆါတနံၤညါအံၤန့ၣ် အဝဲတဒ်သိးလၢညါဘၣ် အံၣ်စရ့လး ပှၤအံၣ်စရ့လးဖိလၢညါဒိကနၣ်ကစၢ်ယွၤကလုၢ် ပှၤအံၣ်စရ့လးဖိခဲအံၤကျါ တဒ်သိးလၢညါဘၣ် အဃိဒၣ်န့ၣ်ဒီး အဝဲ တမ့ၢ်တၢ်တခါလီၢ်လီၢ်ဘၣ်မးနီၤ တၢ်ဆီတလဲအိၣ်ထီၣ်ဝဲဒၣ် အဃိဒၣ်န့ၣ်ဒီး ခဲခဲအံၤဒီး ပတဲတ့ၢ်မးလၢ ဟီၣ်ခိၣ်မနုၤလဲၣ် ကစၢၢ်ကလိဟူးထီၣ်မ့ၢ် သ့ၣ်ထူၣ်ဝၣ်ထူၣ်ဟူးထီၣ်မနုၤမတၤဖၢမုၢ်မးနီၤ လၢကီၢ်အံၣ်စရ့လးအပူၤန့ၣ် အဝဲနာ်က့ဒီး ပတၢ်နာ်အဒုဒီး တဘၣ်ကဒံကဒါဘၣ်မးနီၤ တဲတဲဒီးလဲၤဒီးလံာ်စီဆှံကဲ တဲဒီးလံာ်စီဆှံဒီးတဘၣ်ယံၤဘၣ် နာ်က့အမ့ၢ်မးနီၤ ပှၤအါဂၤဒီးတဲဝဲဒၣ်ကဲန့ၣ်မးနီၤ ဘၣ်ဃးဒီး အဝဲခဲခဲအံၣ်စရ့လးမ့ၢ် ကစၢ်ယွၤကဆိၣ်ဂ့ၤအီၤ ကစၢ်ယွၤ bless အီၤဒီးခီဖျိသးလၢအဝဲမ့ၢ်ဝဲဒၣ် ကစၢ်ယွၤအဲၣ်အီၤမးနီၤ မ့ၢ်နာ်က့ဒ်သိးယတဲန့ၣ် ပာ်သူၣ်ပာ်သးနီၤ နမ့ၢ်ကနၣ်တၢ်ကစီၣ်န့ၣ် အံၣ်စရ့လးလၢညါဒီး အံၣ်စရ့လးခဲတဒ်သိးဘၣ်နီၤ အဝဲလီၤဆီ ပကွၢ်စ့ၢ်ကီးခဲခဲ အံၣ်စရ့လးကီၢ်ခိၣ်ခဲအမၤ အဒုးအိၣ်ထီၣ်တၢ်သိၣ်တၢ်သီသ့ၣ်တဖၣ်န့ၣ်နီၤ အထဲအလီၤပျံၤလီၤနီၤ သုမ့ၢ်ကနၣ်တၢ်ကစီၣ်န့ၣ်လၢ အဝဲယတဲလၢအပူၤကွံာ်သ့ၣ်တဖၣ်န့ၣ်နီၤ အဝဲ ဘၣ်ဒိဝဲဒၣ်ပှၤဟီၣ်ခိၣ်ဖိခွဲးယာ် ပိာ်မုၣ်ခွဲးယာ်ဒိၣ်မး အန့ၣ်တခါနီၤ ခီဖျိသးလၢ တၢ်ဒုးတၢ်ယၤကဲဖိဃီန့ၣ်နီၤ အဝဲပကဘၣ်အိၣ်ခိးကွၢ်ဝဲဒၣ်မ့ၢ်ကမၤဒီးအသးကဲလဲၣ်ဆူမဲာ်ညါန့ၣ်နီၤ စးထီၣ်ဒုးစးထီၣ်ဝဲဒၣ်လံဒုးတပျုာ်ဒၣ်ကိးမုၢ်နံၤဒဲးလီၤနီၤ ဒုးလဲၤလူလီၤ အဖီခိၣ်န့ၣ်ဒီး ခဲခဲအံၤဒုးဒီး အဝဲအမဲရကၤဒီးက့ၤ concentrate ဝဲဒၣ်နီၤ က့ၤသးစၢၢ်စၢၤဒီးကဘၣ် busy အါထီၣ်က့ၤဝဲဒၣ်ဆူအံၣ်စရ့လးန့ၣ်လီၤ. ဒ်သိးပတဲန့ၣ် အမဲရကၤနာ်က့န့ၣ် လဲၤထံရူၢ်ကီၢ်သဲးတခီပၤနာ်က့န့ၣ် တရှဲဘၣ်နီၤ, အ့ၣ်လိာ်ဝးလိာ်သး ဖုၣ်ထီၣ်လီၤလီၤ ဘၣ်ဃးဒီးတၢ်မၤစၢၤဝဲဒၣ် Ukraine က့ၤကဒါလၢ Ukraine ဒီး တၢ်အဂ့ၢ်တစဲးဖိနီၤ ဒီပုၢ်ဝဲၢ်, အဃိသတးတၢ်မၤဝဲဒၣ် Ukraine သ့ၣ်တဖၣ်န့ၣ်ဒီး 2 နံၣ်ပှဲၤထီၣ်လံ, တပှဲၤထီၣ်တပှဲၤထီၣ်ဘၣ် တက့ၤဘူးထီၣ်လံမ့ၢ်နီၤ, အဃိသတး တမ့ၢ် 2 နံၣ်ဘၣ် အလါ 20 တဲဒၣ်ကမၣ်, အဝဲလါ 20 ဒ်ဘၣ်လံ, အဃိသတးဒီး တၢ်လီၤဆီတအိၣ်နီတမံၤမံၤဘၣ်နီၤ, တခါလီၢ်လီၢ် စ့သ့ၣ်တဖၣ်ဒီးလီၤဒီဒိၣ်ထၢဒီး ပှၤသဝီဖိသ့ၣ်တဖၣ်ဒီးသံကွၢ်အိၣ်ထီၣ်ဝဲဒၣ်, ထံဖိကီၢ်ဖိပၢၢ်တုၤလၢ Canada န့ၣ် ထံဖိကီၢ်ဖိသံကွၢ်ဝဲဒၣ် စ့သ့ၣ်တဖၣ်န့ၣ်လဲၤဖဲလဲၣ်မ့ၢ်ညါ, တၢ်ခိတၢ်သွဲလၢနထၢ Canada ဒ် tax ဒ်သိး မ့မ့ၢ်ပှၤထၢထဲးဂၤဒ်တဲလၢဂ့ၢ်တမုာ်လၢၤဘၣ်နီၤ, အဃိန့ၣ် ထံဖိကီၢ်ဖိသ့ၣ်တဖၣ်န့ၣ်န့ၣ် ကးဝဲဒၣ်စ့တၢ်ခိတၢ်သွဲထဲးသ့ၣ်တဖၣ်န့ၣ် လဲၤဖဲလဲၣ်မ့ၢ်ညါ လဲၤလၢ Ukraine အိၣ်နီၤ ခီပညီတအိၣ်ဘၣ်, အဃိန့ၣ်ဒီး ဒ်သိးပတဲန့ၣ် Republican Party နီၤ အဝဲ opposite party ဒီး အဝဲ Biden န့ၣ်နီၤ တဘၣ်သူၣ်ဘၣ်သးဘၣ်, ဒီးပှၤဒီဒူၣ်ဒီထၢထံဖိကီၢ်ဖိတနီၤန့ၣ် ဘၣ်သူၣ်ဘၣ်သးလၢကမၤလီၤစှၤက့ၤကီး အဝဲဒၣ်တၢ်မၤစၢၤဝဲဒၣ် Ukraine မ့ၢ်ညါ ဒီးဟူးဂဲၤဝဲဒၣ်ကဲန့ၣ်တခီပၤ, ဒီးမ့မ့ၢ်လၢတၢ်ကဲထီၣ်သးဒီးအံၣ်စရ့လးခဲကဲဟီဒ်န့ၣ် အဝဲ Republican ပၤန့ၣ် တဲဒၣ်နီတမံၤဘၣ်နီၤ, တဲဝဲဒၣ် အလီၢ်အိၣ်လၢဘၣ်မၤစၢၤလီၤ, တဲဝဲဒၣ် အလီၢ်အိၣ်လၢဘၣ်မၤစၢၤမ့ၢ်ခဲခဲ မၤစၢၤမ့ၢ်အါအါန့ၣ်လီၤ, အဝဲမၤဒီးဝဲကဲန့ၣ်ပၤခီပညီ အဲၣ်ဒိးတဲဝဲဒၣ်လၢ မ့ၢ်မၤစၢၤဝဲဒၣ် အဝဲအံၣ်စရ့လးတၢ်ဒုးခဲခဲဟီဒီး အဲၣ်ဝဲကဒီး တတဲယါနီတမံၤဘၣ်နီၤ, ဘၣ်မၤတၢ်မ့ၢ်ခဲ ဘၣ်မၤတၢ်မ့ၢ်အါ, မ့ၢ်လၢ Ukraine ပၤဒ်တန့ၢ်လၢၤဘၣ် တအဲၣ်ဝဲလၢၤဘၣ်နီၤ, အတအဲၣ်လၢၤဝဲဘၣ် ဘၣ်ဆၣ်သနာ်က့ဒီးဝဲခဲခဲအံၤန့ၣ် လၢ Ukraine တခီပၤအီၤဒ်ဒီး အဝဲဒၣ်ခီဖျိသးလၢခဲခဲအံၤဒီး တၢ်ကစီၣ်ဒီးပတဲ ပတဲအါလၢ တၢ်တခါအံၤအဃိဒီး အဝဲဒၣ် ပသးပ့ၤနီၣ်တဲဘၣ်လိာ်သးဘၣ်ဃးဒီး Ukraine တၢ်ကစီၣ်, Ukraine နာ်က့န့ၣ် ခးကိးမုၢ်နံၤလီၤဒီပုၢ်ဝဲၢ်နီၤ, ခးဆူၣ်ရၣ် တၢ်ဒုးဆူၣ်ရၣ်ခဲခဲန့ၣ်နီၤ, ဒုးကိးမုၢ်နံၤလီၤ, ဒုးကိးမုၢ်နံၤလီၤနီၤ, အဝဲဒုးနဲၣ်ဖျါဝဲဒၣ်, မ့မ့ၢ်လၢ Putin နာ်က့န့ၣ် သးခုဒိၣ်မးနီၤ, Putin ဒ်ဝဲ တဘျီညါအံၤဒ် Ukraine ဒ် အဝဲ အတၢ်စုတၢ်ကဝဲၤဒ် တၢ်မၤစၢၤဒ်ကဘၣ်ဟဲလီၤစှၤလီၤနီၤ, အသ့ၣ်ညါဝဲ အမဲရကၤန့ၣ် တၢ်မၤစၢၤကလီၤစှၤဝဲဒၣ်ဆူ Ukraine ဒီးတၢ်မၤစၢၤသ့ၣ်တဖၣ်န့ၣ် ကဘၣ်လဲၤဘံစံးဝဲဒၣ်ဆူအံၣ်စရ့လးတၢ်ဒုးခဲခဲအံၤ, ဒီးအံၣ်စရ့လးတၢ်ဒုးန့ၣ် ကဘၣ်ပှဲၤသီန့ၣ် ပတသ့ၣ်ညါဘၣ်, နာ်က့န့ၣ် လၢအပူၤကွံာ်န့ၣ် အံၣ်စရ့လးဒုးဝဲဒၣ်ဒီး Arab န့ၣ် ပှၤဒီဒူၣ်ညါ, နာ်က့န့ၣ် အံၣ်စရ့လးဒုး 6 သီလီၤနီၤ, ဒီပုၢ်ဝဲၢ်, အံၣ်စရ့လးဒုး 6 သီလီၤ six day war န့ၣ် အတခါန့ၣ် 4 သီလံနီၤ, မ့ၢ် 6 သီတၢ်ကဝံၤဧါ ပတသ့ၣ်ညါ, ပကွၢ်စၢၤဝဲဒၣ်ကဘၣ်ပှဲၤသီလဲၣ်နီၤ, အဝဲကတီၤသုးကမၤမူနီၢ်လီၤ, အဃိန့ၣ် ပကကွၢ်စၢၤကွၢ်ဒီး မ့ၢ်ကမၤပှဲၤသီလဲၣ်န့ၣ်လီၤ. ဒီးခီဖျိသးလၢအမဲရကၤမၤလီၤစှၤဝဲဒၣ်တၢ်မၤစၢၤဆူ Ukraine ဖီခိၣ်န့ၣ် ခဲကနံၣ်အံၤ EU တခီပၤန့ၣ် အဘၣ်ဂဲၤပျုၢ်ဝဲဒၣ်ဆူၣ်ထီၣ်နၤ, အဘၣ်ဂဲၤပျုၢ်ဝဲဒၣ်အါန့ၢ်အလီၢ်ဒီး ဘၣ်မနုၤလဲၣ် သ့ၣ်ညါဝဲနီၤ EU မ့ၢ်ဂ့ၤ အမဲရကၤမ့ၢ်ဂ့ၤ ပာ်တ့ၢ် Ukraine တသ့ဘၣ်. ဒ်သိးပတဲတ့ၢ်လီၤ တၢ်တသ့ဘၣ်အဂ့ၢ်တခါန့ၣ် လၢအပူၤကွံာ်န့ၣ် မ့ၢ်တၢ်မနုၤလဲၣ်န့ၣ်န့ၣ် ယတဲဝံၤလံ ယတ repeat လၢအသီတဘျီသီတဘျီဘၣ်နီၤ. အဖီခိၣ်န့ၣ် ခဲကနံၣ်အံၤ EU န့ၣ် ကဘၣ်ဂဲၤပျုၢ်ဝဲဒၣ်ဆူၣ်န့ၢ်ဒံးအမဲရကၤဒ်လၢ ကဘၣ်စဲးဆၢမၤစၢၤဝဲဒၣ် Ukraine တၢ်စုတၢ်ကဝဲၤတၢ်ဒုးသ့ၣ်တဖၣ်န့ၣ်လီၤ. ကီၢ်တဘ့ၣ်ဒီးတဘ့ၣ်လၢ EU န့ၣ်နီၤ ထၢဖှိၣ်စ့ မၤအါထီၣ်စ့ မ့ၢ်ကါထဲအမ့ၢ်စုကဝဲၤသ့ၣ်တဖၣ်န့ၣ် ဆှၢလီၤ ကဘၣ်ဆှၢလီၤသကိး စၢၤဝဲဒၣ်ဆူ Ukraine န့ၣ် အါန့ၢ်အလီၢ်န့ၣ်လီၤ. ဘၣ်မနုၤအဃိလဲၣ် ခဲအမဲရကၤပာ်ဒီး အတၢ်လီၤစှၤလံဒီး ခဲကနံၣ်န့ၣ် အတၢ် prove ဝဲဒၣ်ပှၤစၢၤဖဲတလါခံလါတီၢ်ပူၤလီၤ. ဒီးစ့န့ၣ် ပတဲတ့ၢ်မးလၢ emergency စ့သ့ၣ်တဖၣ်န့ၣ်လီၤ. အဃိဒီးဆူမဲာ်န့ၣ် ကဘၣ်ပှဲၤဝဲဒံး ဒီး Biden တဂၤနာ်က့သ့ၣ်ညါဘၣ် အဝဲ ခဲကနံၣ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢ Joe Biden တီၣ်ထီၣ်ဝဲဒၣ်စ့အကကွဲၢ်တကလီၢ်နီၤ ဒီပုၢ်ဝဲၢ်, အမဲရကၤစ့အကကွဲၢ်တကလီၢ် အကွဲၢ်တကလီၢ်န့ၣ် ဒွးနီၣ်ဂံၢ်နီၣ်ဒွးတဘၣ်လီၤ. ယတဲတ့ၢ်မးလၢ စ့ dollar န့ၣ် အကကွဲၢ်တကလီၢ် ကဲမ့ၢ်နီၤ, စှၤတၢ်ဘၣ်နီၤ ဒွးက့ၤတဘၣ်လီၤ စ့ကကွဲၢ်တကလီၢ်တခါန့ၣ် ဒ်သိးလၢကမၤစၢၤကဒီးဝဲဒၣ် Ukraine ဆူညါန့ၣ်လီၤ. တဲဝဲဒၣ်ဒ်အံၤ အတမ့ၢ်လၢအမၤစၢၤဝဲကန့ၢ်ဒံးဘၣ် အတီၣ်ထီၣ်ဝဲဒၣ်ဒံးလီၤ. အတီၣ်ထီၣ်ဝဲဒၣ်ဒ်သိးလၢပှၤက prove အတၢ် စ့ dollar အကကွဲၢ်တကလီၢ်တခါအံၤ ဆူကမၤစၢၤဝဲဒၣ် Ukraine တုၤဝဲဒၣ်လၢ next election မ့ၢ်နီၤ တုၤဝဲဒၣ်ဆူတၢ်ဃုထၢဆၢက့ၤအလီၢ်အသီတဝီန့ၣ် တလိၣ်ဃ့လၢစ့ခဲအံၤခဲအံၤခဲအံၤလၢကမၤစၢၤဝဲဒၣ် Ukraine အကီၢ်လၢၤဘၣ်မ့ၢ်နီၤ. အဃိန့ၣ် အဝဲဃ့ညါဝဲဒီလိၣ်တလိၣ်ဃီဖဲန့ၣ် အကကွဲၢ်တကလီၢ်န့ၣ်ဒ်သိးလၢ တၢ်မ့ၢ် prove, sorry, တၢ်မ့ၢ် prove ဒီးတၢ်ကမၤစၢၤဝဲဒၣ် Ukraine အဂီၢ်န့ၣ်လီၤ. မ့တမ့ၢ်ဝဲ ဘၣ်မနုၤ မ့မ့ၢ်တဲန့ၣ် အသီတ term မ့ၢ်နီၤ ဘၣ်မနုၤအဃိလဲၣ် လၢအပူၤကွံာ်တ term န့ၣ် အစ့နာ်က့န့ၣ် လၢလီၢ် အကကွဲၢ်တကလီၢ်န့ၣ် အတၢ်လွဲၤလံ, အကကွဲၢ်တကလီၢ်န့ၣ်လွဲၤလံအဃိန့ၣ် အဝဲအသီတ term စ့အသီတလိၣ် အကကွဲၢ်တကလီၢ်န့ၣ် ကဘၣ်တီၣ်ထီၣ်ဝဲဒီးဝဲခဲခဲမ့ၢ်နီၤ. နာ်က့လၢအပူၤကွံာ်န့ၣ် အကကွဲၢ်တကလီၢ်န့ၣ် အတၢ်ကၠီလံမ့ၢ်နီၤ အတၢ်လွဲၤလံအဃိန့ၣ် အိၣ်ဝဲဒၣ်လၢ process အိၣ်ဝဲဒၣ်လၢတၢ်ရဲၣ်တၢ်ကျဲၤပူၤလၢကၠီလံ. ခဲခဲလၢအသီ အကကွဲၢ်တကလီၢ်တခါန့ၣ်ဟီဒ်န့ၣ် အဝဲလၢအသီတဝီတၢ်မၤစၢၤ aid ဆူ Ukraine န့ၣ်လီၤ. ဘၣ်မနုၤအဃိလဲၣ်ဒၣ် မ့မ့ၢ်လၢ Putin ဒ်သ့ၣ်ညါဝဲဒၣ်လံမ့ၢ် တဘျီညါဒီး အမဲရကၤဒ်ကလဲၤဘံစံးဝဲဒၣ်ဆူအံၣ်စရ့လး ဒီးအဝဲတၢ်လီၤမၤစၢၤဆူ အဝဲ Ukraine လီၤစှၤအဃိန့ၣ် အဝဲကဲထီၣ်တၢ်ခွဲးတၢ်ယာ်လၢဝဲဒၣ်နံၤကမှံကမှံ ဒီးအဝဲန့ၣ်မၤဂ့ၤမၤဝါအသးရၤမးလၢ Russia န့ၣ် လီၤဆီဒၣ်တၢ် Middle Africa နီၤ Africa တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲကဆှၢန့ၢ်ဝဲဒၣ်တၢ်အီၣ် free ဝဲဒၣ်နီၤ တဃ့စ့နီတဘးဘၣ်. ဘၣ်မနုၤအဃိလဲၣ် လၢနခီပၤခဲ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်အီၣ်တၢ်အီတၢ်ဂ့ၢ်ကီဖိသးလၢတၢ်ဒုးလၢ Russia Ukraine န့ၣ်လီၤ. ဒီးဒ်သိးပတဲဒီပုၢ်ဝဲၢ်တၢ်ဒုးလၢ Russia Ukraine တဝံၤဒံးဘၣ်နီၤ အဝဲသ့ၣ်နာ်က့န့ၣ် ဒုးတပှၢ်လီၤနီၤ အဝဲဒုးဝဲဒၣ်ဒီးအလါ 20 ယဆိကမိၣ်သးဒ်အံၣ်စရ့လးဒီး Palestine န့ၣ် တမၤသီၣ်က့ဝဲအလါ 20 က့ဘၣ်နီၤ. နမ့ၢ်က့ၤကွၢ်လၢကီၢ်တကပၤဒီးကီၢ်ဖိ အဖီၣ်တၢ်စုတၢ်ကဝဲၤနာ်က့ဒီး ဆံးကီးတစဲး ယဆိကမိၣ်သးကမၤဝဲအလါစှၤက့ တီ တဘၣ်ဘၣ်မ့ၢ်နီၤ. အန့ၣ်တခါန့ၣ်လီၤ. ယဆိကမိၣ်သးလၢယတၢ်ကစီၣ်တဟါညါဒုး ကအိၣ်ပှဲၤပှဲၤန့ၣ်လီၤ. မ့ၢ်အိၣ်လီၤတဲာ်မနုၤမတၤဟီဒုဒီး ပကတဲနီၢ်သးလၢလီၢ်ခံကဒီး ခဲခဲအံၤန့ၣ် ပှၤနီၣ်ဂံၢ်အိၣ်ဝဲဒၣ်ဖဲ Gaza နီၤ လၢအဝဲအံၣ်စရ့လး တၢ်ဒုးကဲထီၣ်သးအလီၢ် Gaza အံၣ်စရ့လး Gaza န့ၣ်မ့ၢ်နီၤ အနီၢ်ကီၢ်န့ၣ် ပှၤနီၣ်ဂံၢ်ခံကထိခံဆံန့ၣ် အိၣ်ဝဲဒၣ် 2000 ကွဲၢ်ဘျဲၣ် 2000 ကွဲၢ်ဘျဲၣ် တၢ်မၢစံၣ်ဒီးစံၣ်တနီၤအိၣ်တီၢ်တနီၤနီၤ ခဲခဲအံၤန့ၣ် အဝဲဒၣ် အဝဲခဲခဲအံၤန့ၣ် အံၣ်စရ့လးဝဲနုာ်လီၤ ဝးတရံးဝဲဒၣ်လံနီၤ ဝးတရံးဝဲဒၣ် Gaza တဘ့ၣ်န့ၣ်လံ ဒီး မ့ၢ်မတၤအိၣ်တ့ၢ်လၢအပူၤလဲၣ်တနၢ်တပၢၢ်ဘၣ် မ့ၢ်ပှၤအံၣ်စရ့လးဖိဧါ မ့ၢ်ပှၤ Palestine ဖိဧါ မ့ၢ်သုးဖီၣ်တၢ်စုကဝဲၤအနၢ်တပၢၢ်ဘၣ်နီၤ အိၣ်ကတးထီဖဲန့ၣ် တကဘၣ်ကွၢ်ဆၢၣ်မဲာ်ဝဲဒၣ် sorry အံၣ်စရ့လးဒီၣ်တဲာ်ဝဲဒၣ်ထံ ဒီၣ်တဲာ်ဝဲဒၣ်မ့ၣ်အူ ဒီၣ်တဲာ်ဝဲဒၣ်ကျဲလၢကၠီနီၤ မ့ၢ်ပၢၢ်တုၤလၢကသံၣ်ကသီအမနုၤမတၤဝဲနုာ်ဟးထီၣ်န့ၢ်နီတမံၤလၢၤဘၣ်နီၤ ဝးတံၢ်ဝဲဝါဒီးကဝဲနုာ်ခွံခွးဝဲဒၣ်ကဃုဝဲဒၣ် Hamas သ့ၣ်တဖၣ်န့ၣ်ဒီး ကခွဲးထီၣ်ဝဲတုၤလၢအမဲာ်ချံမဲာ်သၣ်အနါဒ့ကထဲးဝဲဒီးအပှ့ၤအဂံၢ်မတၤလၢကၠီလီၤဒီး ပာ်တ့ၢ်နီတဂၤ တဂၤဘၣ်တမူလၢၤဘၣ်နီၤ. ဘၣ်ဆၣ်သနာ်က့ ဒီပုၢ်ဝဲၢ်န့ၣ် Hamas ဖုန့ၣ် မ့ၢ်တအိၣ်လၢၤဘၣ်န့ၣ် အိၣ်ဒံးခံဖုဒီးအဖီၣ်တၢ်စုကဝဲၤန့ၣ်နီၤ ဘၣ်ဆၣ်သနာ်က့ ဒ်သိးပတဲန့ၣ် တဖုတဖုန့ၣ် တဒ်သိးဘၣ် လၢအဝဲခံဖုန့ၣ် မၤသးစၢ်တကဲး လၢတၢ်တဖုဒီးအါတကဲးနီၤ ဒီးတဲဝဲဒၣ်လၢအမဲရကၤတဲဝဲဒၣ်လၢ third party တဘၣ်ဝဲနုာ်လီၤဘၣ်အဃိန့ၣ် third party ပှၤလၢအဲၣ်ဒိးဝဲနုာ်ခးစၢၤမၤစၢၤဝဲဒၣ် Palestine Hamas မ့ၢ်အိၣ်ဒီးအမဲရကၤန့ၣ် ကဝဲနုာ်စ့ၢ်ကီးလီၤ. အဃိန့ၣ်ဒီးပကကွၢ်အဝဲန့ၣ် မ့ၢ်ကလဲၤတုၤဖဲလဲၣ် ကကတၢၢ်ဖဲဧါ မ့ၢ်ပှၤကဝဲနုာ်လီၤ ပတသ့ၣ်ညါဘၣ်နီၤ. တၢ်ခွဲးတၢ်ယာ်ဒုးလၢကီၢ်ဂၤန့ၣ် ပှၤဟံးန့ၢ်ဝဲဒၣ်အါမးအဃိသးလၢတၢ်ဂ့ၢ်တခါအံၤန့ၣ် တၢ်ခွဲးတၢ်ယာ်လၢကီၢ်ဂၤသ့ၣ်တဖၣ် အဝဲသ့ၣ်မၤဒံးမၤဒၢဝဲဒၣ်အံၣ်စရ့လးထံဖိကီၢ်ဖိ လၢအိၣ်လၢကီၢ်ပူၤသ့ၣ်န့ၣ် စးထီၣ်ဝဲဒၣ်လံမ့ၢ်နီၤ. ယကွၢ်ဒၣ် comment စဲးဖိ good job, good night သရၣ်မုၣ် good night, good night, thank you for sharing နီၤ. အမဲရကၤကတော့ ဟိုလဲပါဒီလဲပါ အမဲရကၤန့ၣ် ယကဲန့ၣ်လီၤ အဝဲ ဟိုလဲပါဒီလဲပါ အမဲရကၤဒ်လိာ်ပဲနီၤ. အမဲရကၤန့ၣ် အဝဲမၤ ဟိုလဲပါဒီး အဝဲမ့ၢ်ပာ်တ့ၢ်ပှၤညီဒီး တကွၢ်အမဲာ်လၢၤဘၣ်. ဒီးတဲတဲအံၣ်စရ့လးဒီး တဲ God bless Israel နီၤ ဒီပုၢ်ဝဲၢ် God bless Israel န့ၣ် အမ့ၢ် ဒ်သိးယတဲမုၢ်ကအိၣ်န့ၣ် God bless Israel ဒီးယတဲယတမ့ၢ်လၢယတဲထီဒါဘၣ် ဘၣ်ဆၣ်န့ၣ် ပှၤလၢမ့ၢ် follow တၢ်ကစီၣ်န့ၣ် အံၣ်စရ့လးလၢညါဒီး အံၣ်စရ့လးခဲတဒ်သိးဘၣ်နီၤ သုမ့ၢ်ပာ်သး သုဆိကမိၣ်အံၣ်စရ့လးတခါလီၢ်လီၢ်တဂ့ၤ နမ့ၢ်တဲလၢလဲဒုးအံၣ်စရ့လးလီၢ်လီၤလီၤ နမ့ၢ်တဲ Jerusalem န့ၣ်လီၢ်လီၤလီၤ ဘၣ်ဆၣ်န့ၣ်လၢ people သ့ၣ်တဖၣ်န့ၣ် ဆီတလဲနီၤ ပှၤကညီသ့ၣ်တဖၣ်န့ၣ် ဆီတလဲ ဒီပုၢ်ဝဲၢ် ပတုၤလၢပဒိၣ်ပပှၢ်ခိၣ်နၢ်ကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ် ဆီတလဲ တၢ်သိၣ်တၢ်သီဆီတလဲ အဃိဒၣ်န့ၣ် အဝဲပဘၣ်ပာ်သူၣ်ပာ်သး ယတဲယသ့ၣ်နီၣ်ထီၣ် ခဲခဲအံၤန့ၣ် အဝဲ တၢ်လၢအဝဲပကတဲလၢ Ukraine ပာ်သူၣ်ပာ်သးဝဲဒၣ်တခါနီၤ လၢတၢ်ဒုးကဲထီၣ်ဒီး Ukraine လၢလံၤလံၤန့ၣ် Ukraine ဃ့တၢ်ပာ်စၢၤလၢအံၣ်စရ့လးန့ၣ်နီၤ အံၣ်စရ့လးကျိတခိၣ်မးတမၤစၢၤ Ukraine ဘၣ်နီၤ ဃ့ပှ့ၤဝဲဒၣ် Iron Dome ခါန့ၣ်န့ၣ် အံၣ်စရ့လးတဆါနီၤဘၣ်နီၤ အံၣ်စရ့လးမၤစၢၤဝဲဒၣ်တစဲးတမှဲၤ ဘၣ်ဃးလၢပှၤဟီၣ်ခိၣ်ဖိဒိၣ်ခါသ့ၣ်ဒုးမၤစၢၤမ့ၢ်န့ၣ် မ့ၢ်တၢ်အီၣ်တၢ်အီတၢ်လိၣ်တၢ်လဲၤသ့ၣ်တဖၣ်လၢအဂုၤအဂၤ မ့ၢ်ဘၣ်ဃးလၢစုကဝဲၤဒီးသုးအတၢ်လိၣ်တၢ်လဲၤန့ၣ် အံၣ်စရ့လးတမၤဝဲနီတစဲးဘၣ် ရှဲရှဲလီၤနီၤ အဝဲတမၤစၢၤဝဲဒၣ် Ukraine ဘၣ် အတအဲၣ်ဒိးဝဲဒၣ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢ Russia ဘၣ်ဆၣ်သနာ်က့ ဒီပုၢ်ဝဲၢ် တၢ်ကစီၣ်ဒီးသုကနၢ်ဟူဝဲဒၣ်ပှၤတနီၤနီၤဒီး သုကနၢ်ဟူအံၣ်စရ့လးန့ၣ် မၤစၢၤဝဲဒၣ် မီၤစိရိၤလၢကီၢ်ပယီၤ အဝဲမ့ၢ် online န့ၣ် စုကဝဲၤနီၤ မၤစၢၤဝဲ မၤစၢၤဝဲန့ၣ် တမ့ၢ်ဟ့ၣ် free ဘၣ် ဆါန့ၢ်ဝဲစ့ၢ်ကီးဝဲဒၣ်မ့ၢ်နီၤ ဆှၢဝဲ ဟ့ၣ် free free ဒီးပှၤဟ့ၣ်နီတဂၤဝဲလဲၣ်နီၤ အဝဲန့ၣ် ဆါန့ၢ်စ့ၢ်ကီးဝဲဒၣ်မီၤစိရိၤအစုကဝဲၤလီၤ. ပမ့ၢ်ကွၢ်တကပၤဒီး အဝဲကမၤဝဲဒၣ်စံးဘှါယ့ ပမ့ၢ်ကွၢ်လၢစံးဘှါယ့တပၤဒီး တၢ်လၢပှၤမၤအီၣ်စံးဘှါယ့ ဘၣ်ယၤဘၣ်ပှၤလၢပှၤမ့ၢ်ပှ့ၤန့ၣ် ပဆါလီၤမ့ၢ်န့ၢ်ဘၣ်က့ဘၣ်လီၤနီၤ ပတဆိကမိၣ်လၢၤလၢအဂၤလၢၤဘၣ် မ့ၢ်ကွၢ်တကပၤဒီး စုကဝဲၤသ့ၣ်တဖၣ်န့ၣ် လဲၤခးဝဲဒၣ်ပပှၤကလုာ် လဲၤတၢၤလီၤဝဲဒၣ် မ့ၢ်ပှၤကဘီယူၤအမနုၤမတၤသ့ၣ်န့ၣ် လဲၤမၤသံဝဲဒၣ်ပပှၤကလုာ်လီၤ. အဃိန့ၣ် မ့ၢ်ကွၢ်တကပၤန့ၣ် မ့ၢ် God bless Ukraine, God bless ဝဲဒၣ်အံၣ်စရ့လး နာ်က့န့ၣ် အံၣ်စရ့လးန့ၣ် အဝဲနသုဆိကမိၣ် နမ့ၢ်ကွၢ်တကပၤန့ၣ် တကြၢးစ့ၢ်ကီး support ဝဲဒၣ် ထံကီၢ်လၢအဝဲဒၣ် ပတဲလဲၣ် ထံကီၢ်လၢ dictatorship မ့ၢ်နီၤ မီၤစိရိၤထံကီၢ်သ့ၣ်တဖၣ်လၢမၤဒီး ထံဖိကီၢ်ဖိတကြၢး support မၤစၢၤစ့ၢ်ကီးဝဲဒၣ်စုကဝဲၤ ဘၣ်ဆၣ်သနာ်က့ အမၤဝဲဒၣ်အဖီခိၣ်န့ၣ်ဒီး ပတသ့ၣ်ညါလၢၤဘၣ်နီၤ ကစၢ်က့ၤဆိကမိၣ်ပဲာ်ထံနီၤဖးက့ၤအီၤ အဝဲန့ၣ်တခါန့ၣ်လီၤ. အဃိန့ၣ်န့ၣ် ပာ်သူၣ်ပာ်သးအဝဲဒၣ်ပှၤလၢကနၣ်တၢ်ကစီၣ်ဆူၣ်ကျါန့ၣ် သုကနၣ်ဒီးကနၣ်လဲၤကနၣ်က့ၤဒီး ကၢ်ထိၣ်ထံကၠီၤထံတယာ်ထံက့ၤအီၤနီၤ ဟဲ attack ယၤ ဟဲစူၤထံယၤ ယဲယတဲဒ်သိးတၢ်ကစီၣ်တဲဝဲလီၤ. Okay, thank you ပကထံၣ်လီၤကဒီးသးလၢလီၢ်ခံတဘျီကဒီး တၢ်ကစီၣ်မ့ၢ် update သးန့ၣ်လီၤ. တၢ်ဘျုးလီၤပှၤလၢအဆၢဂ့ၤဆၢဝါယၤဒီး see ya, thank you, God bless, God bless you everyone.